ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးနသုလၢ ဘၣ်ဃးကဒီးတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်န့ၣ် ကယူၢ်ဒီးအခိၣ်တီလၢကီၢ်ကစၢ် ကီၢ်ကစၢ်နၤနီၤ. တၢ်လၢထံကစၢ်ကီၢ်ကစၢ်တၢ်တဲတဖျၢၣ်န့ၣ် မ့ၢ်အမုာ်တမုာ်ဒ်တသ့ၣ်ညါဘၣ်. အဃိန့ၣ်န့ၣ် တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သထ့ဖုပှၢ်အိၣ်ဝဲဒၣ်တဂၤနီၤ. သထ့ဖုပှၢ်တဂၤန့ၣ် မ့ၢ်ဘၣ်ဃးလၢကျိၣ်ဖိစ့ဖိဒုးတလိၣ်တဲဘၣ်, မ့ၢ်ဘၣ်တဲတၢ်ကတိၤလၢကဲဒၣ်ပှၤထူးပှၤတီၤ ပှၤဒိၣ်ကျိၣ်ဒိၣ်စ့နၤဧၢ. တၢ်လၢသထ့ဖုပှၢ်တဂၤန့ၣ် ဘၣ်ဃးန့ၣ် အဝဲစဲးဘၣ်ဃးလၢတၢ်ဟးဒၣ်လၢခ့ပူၤလၢပှၢ်ပူၤ, ဟးလၢခ့ပူၤလၢပှၢ်ပူၤန့ၣ် တမ့ၢ်လၢဟးခးအီၣ်ဆၣ်ဖိကီၢ်ဖိဒီးဟဲက့ၤအီၣ်ဝဲကန့ၣ်မ့ၢ်ဘၣ်, လီၢ်ကီဝဲဒ်သိးလၢ တၤဟိခိၣ်သၣ်ဃံ အိၣ်ဒီးအနၢၤဖးဒိၣ်ဖးထီ, တၤဃီခိၣ်သၣ်ဃံ ဘီသိဘ့ၣ် ဒ်သိးတၤသူဘ့ၣ် ကဆီမဲ တၢ်သ့ၣ်တဖၣ်န့ၣ် ပှၢ်အဝဲစဲးဝဲဂ့ၤမးနၤဧၢ. ဘၣ်မနုၤအဖဲအဟံၣ်ပူၤန့ၣ် တၢ်တဲဘၣ်ဃးလၢတၤဟိတၤဃီ ကဆီမဲ ဒ်သိးတၤသူဘ့ၣ် မနၤဘ့ၣ်ကျါလါခ့ကံပိၢ်န့ၣ် ပှၢ် အတၢ်အိၣ်ညါတစှၤကဲလံဘၣ်, အဝဲသူၣ်အိၣ်သးအိၣ် အဝဲစဲးတၢ်လၢန့ၣ်တကပၤအီၤ. ဘၣ်ဆၣ်သနာ်က့န့ၣ် အဝဲနၢ်ဟူဝဲဒၣ်လၢအယံၤန့ၣ် တၢ်တဲဝဲဒၣ်ပှၢ်အိၣ်ဝဲဒၣ်တဘ့ၣ်နၤ. တၢ်လၢပှၢ်တဘ့ၣ်န့ၣ်ပူၤန့ၣ် အိၣ်ဝဲဒၣ်ဒီးဘီသိၣ်ဝံနါတဒု, တဲဝဲဒၣ် ဘီသိၣ်ဝံနါတဒုန့ၣ် ဘၣ်ဃးလၢအီတုအီကျီၤပှၤကညီဒီး တလိၣ်တဲလၢၤဘၣ်. အါတအါန့ၣ် အီၣ်ဝဲဒၣ်လၢာ်ညီပှၤကညီလၢ 60 70 န့ၣ်, ခီဖျိလၢပှၢ်တဘ့ၣ်န့ၣ် ပှၤမ့ၢ်လဲၤန့ၣ် အါတက့ၢ်လၢပှၤဟဲက့ၤပှၤခီလီၤတအိၣ်ဘၣ်. ပကတဲလၢတၢ်လီၢ်ဆူၣ်သ့ၣ်ပတဲသ့လီၤ. ပှၢ်ဘၣ်တနံၤန့ၣ် တၢ်မၤနၢ်ဟူလၢပှၢ်တဘ့ၣ်န့ၣ် အိၣ်ဖဲလဲၣ်ဖဲလဲၣ်ဒီး တယါတဘၣ်ဒံးဘၣ်, တသ့ၣ်ညါလီၤတံၢ်ဘၣ်. ပှၢ်ဘၣ်တနံၤန့ၣ် အဝဲဆ့ၣ်နီၤအီၣ်မီၤဃဲ ဃဲဃဲဒီးဖံးယၤဖိန့ၣ် အပျဲၢ်ဟဲလၢအိၣ်လံနၤ, အပျဲၢ်ဟဲဃီၤဖြီဖြီဖြီ ဝဲသ့ၣ်ခိၣ် ဝဲသ့ၣ်ခိၣ် ပှၢ်အံၤ ယနၢ်ဟူပှၤတဲဝဲဒၣ် ပှၢ်တဘ့ၣ်န့ၣ် ယနၢ်ဟူလံဝဲ အိၣ်တၢ်လီၢ်တၢ်ကျဲဖဲလဲၣ် သဝီဖဲလဲၣ် သ့ၣ်ညါလံတဲဝဲဒၣ်. ဟါ, နသ့ၣ်ညါလံဧါ, အိၣ်ဘျီ အိၣ်ဘျီတဲဝဲဒၣ်, အိၣ်ဘျီ. အတဲဝဲဒၣ်ပှၢ်တဘ့ၣ်န့ၣ် အတၢ်အိၣ်ဒၣ်လၢန့ၣ် ကိးပၠးလၢသဝီမံၤသဝီသၣ်န့ၣ် ဒ်သိးလၢသဝီတဖျၢၣ်န့ၣ်ဒ် နကဘၣ်လဲၤညါဒီဒီနံၤ တဲဝဲဒၣ် နကဘၣ်လဲၤဒ်လဲၣ်န့ၣ်. အဃိန့ၣ် ဖဲသဝီတဖျၢၣ်န့ၣ်အပူၤဒုး အိၣ်ဒီးမိၤဆိဒုးအိၣ်, အဃိန့ၣ် မ့ၢ်အဲၣ်ဒိးလဲၤလၢပှၢ်တဘ့ၣ်ဒုး နကဘၣ်လဲၤငါမိၤဆိဖဲန့ၣ်ဖဲန့ၣ်ဖဲန့ၣ် တၢ်တဲအီၤ. မ့ၢ်ဘၣ်ဃးလၢနကိးဝဲဒၣ် နကီၢ်ကးဝဲဒၣ်ဘီသိၣ်ဝံနါတဒုန့ၣ်ဒုး အိၣ်တခွ့တခွါဒီးဝဲဒၣ်သဝီတဖျၢၣ်န့ၣ်လီၤ. အါ ပှၤ ဘၣ်ပိာ်ဘၣ်ပိာ်နၤဧၢ, ဘီသိၣ်ဝံနါတဒုန့ၣ်န့ၣ် ဒ်သိးလၢသထ့တဂၤန့ၣ် နၢ်ဟူဝဲအသိး ဒ်သိးလၢပှၤကညီတဲကိၤတဲဒိပၠးယၤက့န့ၣ် အဝဲနာ်ဝဲက့ၤ. တၢ်လၢဘီသိၣ်ဝံနါလၢအီတုအီကျီၤပှၤကညီမ့ၢ်အါန့ၣ် တၢ်တဲဝဲဒၣ် နမ့ၢ်န့ၢ်န့ၣ်ခိၣ်သၣ်ဃံဒီးအဘ့ၣ်န့ၣ် နမ့ၢ်ပာ်လၢဟံၣ်ပူၤဃီပူၤန့ၣ် တၢ်တဲဝဲဒ်သိး အိၣ်ထီၣ်ဒီးနလီၢ်နလၤဒ်သိးနကၠိဆူၣ်မနၤဆူၣ်ယၤသၢ လၢအတၢ်စူၢ်တၢ်နာ်တကပၤန့ၣ်. ပှၢ်တဘျီန့ၣ်ဒုး ဖုပှၢ်က့ဒုးတမၤယံာ်မၤနီၢ်သးဘၣ်, ကတဲာ်ကတီၤထီၣ်ဝဲထၢၣ်ဖိမီၤဖိ ကျိၣ်ဖိစ့ဖိ ကျိၣ်ဖိဝၣ်ဖိနၤဧၢ, ကျိၣ်ဖိဝၣ်ဖိနာ်က့သ့ၣ် တမၤဒ်သိးပဲပျိမနၤပျိယံၤဘၣ်, ဘၣ်ဃးကျိဒုးမၤဝဲဒၣ်လၢ ပှၤဟဲတထံၣ်ခါထံၣ်ကျိ river ဒ်သိးလၢညါ တခ့န့ၣ်မး ဒ်သိးလၢပီၣ်ထီၣ်သီလၢညါဒ်သိးတၢ်ဒုးခံဘျီတဘျီစတဲက့နၤဧၢ. တၢ်မၤဒုးဒီပုၢ်ဝဲၢ်ဒီဝဲၢ်သ့ၣ်နၤနီၤ, မ့ၢ်ဘၣ်ဃးလၢတၢ်တဲသ့ၣ်တဖၣ်ဒီး တနီၤနီၤကတဲဝဲဒီး ဖလီၢ်နၤအံၤ FS နတဲတၢ် fake story တၢ်လၢပျၢၤကးကီးလဲၣ်လဲၣ် ယတသ့ၣ်ညါဘၣ်နၤနီၤ, အကးကီးအနီၢ်ကီၢ်အမုာ်တမုာ်ဒ်တယၤတဘၣ်ဘၣ်. ပှၤဆှၢန့ၢ်ယတဲလီၤ, ယတဲမးမးလီၤ. ကနၣ်မ့ၢ်တမုာ်ဒီး ကနၣ်နါကိၤ, မ့တမ့ၢ်ဒီး ကနၣ်မုာ်နၢ်က့လီၤမးနီၤ. တၢ်လၢပျၢၤဖိၣ်ဃဲသ့ၣ်မနုၤ တမ့ၢ်တၢ်လၢတၢ်နီၢ်ကီၢ်ယဲ, ပှၤတဲမ့ၢ်သ့ ပှၤတဲမ့ၢ်မုာ်န့ၣ် ကနၣ်မုာ်ဒၣ်, တဲမ့ၢ်တသ့ တဲမ့ၢ်တမုာ်န့ၣ် ကနၣ်တမုာ်ယံၤဘၣ်. အဃိန့ၣ်ဝံသးပကကလဲၤလၢတၢ်တဲလီၤ. ပှၤသထ့ဖုပှၢ်န့ၣ် ကတဲာ်ကတီၤကျိချံပှၤသၣ်ထၢၣ်ဖိမီၤဖိန့ၣ် ပှၤဖးပျဲၢ်တၢ်တဲစံၣ်လီၤဒီး ဒၢထီၣ်ဝဲလ့ၣ်တခိၣ်န့ၣ် ဝံအပျဲၢ်တၢ်တဲအီၤ ဝဲသ့ၣ်ခိၣ် ဝဲသ့ၣ်ခိၣ်, ဒီးနလွဲတဂၤလၢ်, တၢ်အံၤ နတအဲၣ်ဒိးမၢကလဲၤပျးနခံအီၤ, မၤစၢၤနၤလၢစုထံကီၢ်ထံး, တလိၣ်လဲၤပျးယခံဘၣ်, တလိၣ်လဲၤပျးယခံဘၣ်. နအိၣ်လၢခံနမၤနတၢ်ဖံးတၢ်မၤန့ၣ် ယလွဲတဂၤဘၣ်လီၤ. ယၤအံၤယဟးညီနုၢ်က့ၤညီနုၢ် မ့ၢ်ဘၣ်တဲလၢတၢ်ကတိၤလဲၤနမိၤဆိဖးဒိၣ်ဒီတဂၤညါ, တဘၣ်လိၣ်သူၣ်ကိၢ်သးဂီၤတၢ်လၢယဂီၢ်လၢၤတဂ့ၤတၢ်တဲအီၤ. တဘျီန့ၣ် အပျဲၢ်ဒီးန့ၣ်တဲ တဘၣ်နီတမံၤလၢၤ ယအိၣ်တၢ်နကဲန့ၢ်ပှၤပျဲၢ် နသ့ၣ်ခိၣ်မ့ၢ်တဲနၤသူဒီးသူ မ့ၢ်ဝါနဝါ, တၢ်နအီၣ်ဝဲကညီသရံး လိၣ်ဘၣ်ပှၤကျိၣ်လိၣ်ဘၣ်ပှၤစ့, တၢ်မၤသ့ၣ်ခိၣ်တဂၤန့ၣ် တၢ်တဲဝဲဒၣ်ကဲဒၣ်ပှၤညါ ပှၤသူၣ်ဖျဲၣ်သးဖျဲၣ်, ပှၤပာ်ထီၣ်ထီသးနၤဧၢ, နတဲမ့ၢ်တဝၢ်နၢ်ကူပှၤ မ့ၢ်ဘၣ်ဆိၣ်ဒီးဆိၣ် မ့ၢ်ဘၣ်တဲဒီးတဲ, ပှၤညါဘီၣ် ပှၤသးပှၢ် အဝဲတယွ့ဘၣ် ပှၤကညီလၢအဝဲပာ်ထီၣ်ထီသးသ့ၣ်တဖၣ်န့ၣ်. အဃိန့ၣ် သ့ၣ်ခိၣ်န့ၣ်ဒၢးတၢ်လ့ၣ်ဒီးလဲၤ လွဲၤဒီးလွဲၤ လွဲၤဒီးလွဲၤနၤဧၢ, ပှၢ်ပမ့ၢ်တဲလၢကစၢၢ်ခိၣ်ကလိကျါန့ၣ် တၢ်တဲဝဲသဝီဝဲဒၣ်တဖျၢၣ်, ဖဲသဝီတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ်အိၣ်ဒီးဖါတံၢ်မိၤဆိတဂၤဒီးက့ၤ, ဖါတံၢ်မိၤဆိတဂၤန့ၣ် တၢ်တဲဝဲအသးနံၣ်ဒ်ကိးလၢ 50, 52, 53 တခွ့တခွါဝဲဒၣ်ဒီး သထ့ဖုပှၢ်တဂၤန့ၣ်လီၤ. ပှၢ်တၢ်တဲန့ၣ် ဖါတံၢ်မိၤဆိတဂၤန့ၣ် ပှၤကိးမိၤဆိဖးဒိၣ်လီၤ. တၢ်လၢမိၤဆိဖးဒိၣ်တဂၤန့ၣ် တၢ်တဲအိၣ်ဒီးအသ့ၣ်စး, တၢ်တဲဝဲဒၣ်စးထီၣ်မ့ၢ်လၢအဝဲအၢၣ်လီၤအီလီၤသးန့ၣ် အဝဲတီဒီးသ့ၣ်စးတပယိၤဃီလီၤ. တၢ်တဲဝဲဒၣ်တမၤကမူးမၤကမၣ်နီတဘျီဘၣ် လၢညါန့ၣ် အဝဲအၢၣ်လီၤအီလီၤဝဲဒၣ်လၢ ပှၢ်မုၢ်နုာ်တကပၤန့ၣ် ဖဲအိၣ်ဒီးကီၢ်ကစၢ်ထံကစၢ်ဘီသိၣ်ဝ့နၤတဒုန့ၣ် ပှၢ်တဘ့ၣ်န့ၣ် တလဲၤဝဲဒၣ်နီတဘျီဘၣ် တၢ်အနံၣ် 20 ဘျဲၣ်ဘျဲၣ်အံၤန့ၣ် တၢ်တဲဝဲတလဲၤဘၣ်ဝဲတဲတဲလီၤနၤဧၢ. ဘၣ်ဆၣ်သနာ်က့န့ၣ် တၢ်တတီၤညါန့ၣ် အတၢ်ဆိကမိၣ်ဆိကမးအါထီၣ် အိၣ်ဒီးအလံၤခွါတဂၤဒီးက့ၤ, အလံၤခွါတဂၤန့ၣ် အဝဲဆိးက့ဝဲဒၣ်ဖးဒိၣ်နၤဧၢ, တၢ်တဲဝဲဒၣ်ကၠီၣ်က့ၤမဲာ်ကၠီၣ်က့ၤနၢ်တဖးဘၣ်, တၢ်ဆိးက့ဖးဒိၣ်တခါအံၤန့ၣ် ဘၣ်သူဝဲဒၣ်ကျိၣ်ဖိစ့ဖိအါက့ၤ တၢ်တဲဝဲဒၣ် ဘၣ်မနုၤဃိလဲၣ် ကကူစါယါဘျါတၢ်ဖဲအကစၢ်ဒူအကစၢ်သဝီဒီး ကျိၣ်ဖိစ့ဖိဒီး အဝဲဒၣ်ကသံၣ်သရၣ် ကသံၣ်ဘဲဒီသ့ၣ်မတၤကူစါယါဘျါတန့ၢ်ဘၣ်. နမ့ၢ်ဘၣ်သးကူစါယါဘျါန့ၣ် နကဘၣ်လဲၤလီၤကူစါယါဘျါလၢသဝီဖးဒိၣ်လၢဝ့ၢ်လ့န့ၣ်တကပၤန့ၣ် ဝါ တလီၤဒၣ်တၢ်တဲန့ၣ် မိၤဆိဖးဒိၣ်န့ၣ် အဝဲတၢ်တနံၤန့ၣ် အဝဲကျ့ဝဲလၢအဒီတဘ့ၣ်န့ၣ် ချဲ ချဲချဲ ဖဲန့ၣ်ဂီၤခီမုၢ်ဟဲထီၣ် 7 နၣ်ရံၣ် 8 နၣ်ရံၣ်လံ ကစၢ်န့ၣ် တၢ်ဆိကမိၣ်ဆိကမးအါထီၣ်လံ တၢ်ကဘၣ်မၤနစဲလဲၣ်နၤ, ကဃုအီၣ်ဃးထီၣ်လၢကစၢၢ်ခိၣ်ကလိကျါဒီးကျိၣ်ဖိစ့ဖိမ့ၢ်န့ၢ်န့ၣ် တမ့ၢ်လၢကန့ၢ်ထဲန့ၣ်တဘၣ် ဒီးသးလံၤခွါတမၤဖဲလဲၣ်, သးစၢၤသးသွဲၣ်ဒီးအိၣ်ထီၣ်တၢ်တဂၤအံၤလီၤဒီး ပှၤ ကစၢ်သူၣ်စိၤသးစိၤခိၣ်သးနၢ်သးမးယဲနၤဧၢ. တဘျီန့ၣ်တုၤလၢအဝဲကျ့ဝဲဃ့ၢ်ကျ့ဝဲကွၢ်ဝံၤလီၤန့ၣ် ဆ့ၣ်နီၤအိၣ်ကသုၣ်တၢ်လၢအဟံၣ်မဲာ်ညါန့ၣ် အိၣ်ဒီးတၢ်ဆ့ၣ်နီၤလီၢ်ဖဲန့ၣ်ဃဲ ဖၠၣ်ဖိန့ၣ်တၢ်တဲန့ၣ် လ့ၣ်ဟဲတုၤတခိၣ်နၤဧၢ, လ့ၣ်ဟဲတုၤတခိၣ်နၤန့ၣ် တမ့ၢ်လၢပှၤဂုၤပှၤဂၤယဲဘၣ်, ဘၣ်ဒီးသထ့ဖုပှၢ်တဂၤန့ၣ်, သထ့ဖုပှၢ်န့ၣ် ဟဲကးဖဲပှၤဒူပူၤသဝီပူၤဖဲန့ၣ်ဖဲန့ၣ်ဖဲန့ၣ်, မိၤဆိဖးဒိၣ်တဂၤန့ၣ် အဟံၣ်အဃီအိၣ်ဖဲလဲၣ်ဖဲလဲၣ်, ဒီးပှၤနဲၣ်ပၠးပှၤတဲပၠးန့ၣ် တုၤလၢဟဲလီၤတုၤဝဲဒၣ်ဖဲ ပကတဲမးမိၤဆိဖးဒိၣ်တဂၤန့ၣ် ဟံၣ်မဲာ်ညါလီၤန့ၣ် ပှၢ်ဖုပှၢ်က့န့ၣ် မၤယံာ်မၤနီၢ်သးဘၣ် ဖးပျဲၢ်ကၠီထီၣ်ဒီးစ့တကဒိၣ်နၤဧၢ, ပှၢ်စ့တကဒိၣ်န့ၣ်ဖးအါညါက့, အါထလဲၣ်အါထလီၤသ့ၣ်ညါဘၣ်, မ့ၢ်သူၣ်ထီၣ်ဟံၣ်ဖးဒိၣ်တဖျၢၣ်ဒုးတဲအဖိစၢ်န့ၣ်, သူၣ်ထီၣ်န့ၢ်နၤတကးဘၣ်န့ၣ်, မ့ၢ်ဘၣ်ကူစါယါဘျါဝဲဒၣ် ဖုသးပှၢ်ဒီးဝဲဒၣ်ဖါတံၢ်တဂၤအံၤဒုး, အလံၤခွါဒုးတၢ်တဲအကူစါယါဘျါန့ၢ်လီၤညါသၢ, ဖးပျဲၢ်ဟဲဃီၤဖြီဖြီဖြီကီး ဝဲဒၣ်ဖု, ဝဲဒၣ်ဖု, နၤအံၤမိၤဆိဖးဒိၣ်တၢ်တဲအီၤ ဒီးလၢတကနၣ်ထီၣ်တၢ်ဒီး ဒီးပျီတၢ်တဲအီၤ ဒီပုၢ်တၢ်နအိၣ်ဟဲပျီ, ဟဲ, ယအိၣ်ဟဲပျဲၢ် ယအိၣ်ဟဲဖျီၣ်ဒီး တလိၣ်ကးဘၣ်တၢ်တဲအီၤဒီပုၢ်, ကအိၣ်တၢ်လီၢ်လၢအယံၤန့ၣ်, အအံၤကဲ, တကၠိဖိန့ၣ်တဲတၢ်လီၤန့ၣ် ထုးထီၣ်ဝဲစ့တကဒိၣ်န့ၣ် ပာ်လီၤဖဲတၢ်မဲာ်ညါန့ၣ် ကြီ, ပှၤတံၢ်မိၤဆိကွၢ်လီၤဒီးဖျီတၢ်တဲအီၤဒီပုၢ်, နမၤဒီးနစ့တကဒိၣ်ဂၤမ့ၢ် နပာ်စ့အခီပညီယဲလဲၣ်တၢ်တဲအီၤ, အလါနၤ, နဆဲးယီၤစီၤနသးယဲနရဲၣ်တၢ်တဲအီၤဒီပုၢ်, ပဟဲလၢနအိၣ်ဒီးလၢပကငါနၤအဂီၢ်မးတၢ်တဲအီၤ, အံၤ စ့တကဒိၣ်အံၤတၢ်တဲအီၤ, နအီၣ်မ့ၢ်သ့ဒုးနအီၣ်ဖျိးနကိညါ, တမ့ၢ်တၢ်ကကဘၣ် ဖုပှၢ်ထံန့ၣ် ဆိကမိၣ်တၢ်ဃဲၤဃဲၤ စ့တကဒိၣ်အံၤဒုးလီၤကီဝဲက့နၤဧၢ, ဒီးတၢ်တဲအီၤဒီပုၢ်, နဘၣ်သးလဲၤဃုအီၣ်ဃးတၢ်လၢပှၢ်ပူၤန့ၣ် နအဲၣ်ဒိးလဲၤပှၢ်ဖဲလဲၣ်တဘ့ၣ်လဲၣ်, တဘျီပၠးန့ၣ် ကိးပၠးလၢပှၢ်မုၢ်နုာ်, ပှၢ်မုၢ်နုာ်အိၣ်လီၤဘီသိၣ်ဝံနါဖဲအီတူၢ်အီကျၢၤပှၤကညီလၢာ်လၢ 60 70 န့ၣ်မး တၢ်တဲအီၤပှၢ်တဘ့ၣ်န့ၣ်, ဟါ တဘျီန့ၣ် ဖုပှၢ်က့ဒုးမဲာ်သၣ်ချံကျိၣ်နၤ, ကဲ တၢ်တဲအီၤဒီပုၢ်, က့ၤကၠီက့ၤနစ့န့ၣ် တၢ်တဲအီၤနတလိၣ်လဲၤဘၣ်, ဘၣ်ဃးလၢပှၢ်ဒူပှၢ်ကိးတဘ့ၣ်န့ၣ် တၢ်တဲအီၤပှၢ်မုၢ်နုာ်တဘ့ၣ်နတလိၣ်လဲၤဘၣ်, ပှၤလဲၤန့ၣ်အါတက့ၢ်လၢပှၤခီလီၢ်အိၣ် ပှၤဟဲက့ၤန့ၣ် ပှၤခီလီၢ်တအိၣ်ဘၣ်, ပှၤလဲၤန့ၣ်ပှၤသံတ့ၢ်ကွ့ၢ်ကွ့ၢ်လီၤ. ယၤနာ်က့သ့ၣ်ဒုး ယအၢၣ်လီၤအီလီၤဘၣ်ယသး ဒီးယတဲဘၣ်သ့ၣ်စးမူးမူးနီၢ်နီၢ် မ့ၢ်ဘၣ်ဃးလၢပှၢ်မုၢ်နုာ်န့ၣ် ယတလဲၤဘၣ် တၢ်တဲအီၤ. အလါနၤ တၢ်တဲအီၤဒီပုၢ်, နပျံၤဒီးမတၤဒုလဲၣ်နၤ, တၢ်လၢပှၢ်မုၢ်နုာ်သ့ၣ်မတၤဒီး ပှၤတဲလၢအဆိၣ်ဆိၣ်နာ်က့သ့ၣ် နကဲတၢ်လၢမိၤဆိဖးဒိၣ်မ့ၢ်နၢ်ကုယီၢ်ကၢ်တၢ်လဲၣ် တၢ်တဲအီၤ. ဒီးခံမံၤတမံၤဒီး တၢ်လၢနသ့ၣ်စးန့ၣ် နအီၣ်သ့အီၤဒီပုၢ်ဒုဝဲဒၣ်, ဒီးခံမံၤတမံၤဒီး ယနၢ်ဟူနလံၤခွါတၢ်ယၤ ကဘၣ်ကူစါယါဘျါသးလၢကျိၣ်လၢစ့ဒီဒူၣ်ဒီထၢ, အံၤန့ၣ် နမ့ၢ်တူၢ်လိာ်သးန့ၣ် ကျိၣ်ဖိစ့ဖိတခါန့ၣ် နကူစါယါဘျါနလံၤခွါဘျါလံမးန့ၣ် နကျိၣ်နစ့တလၢာ်ဒံးဘၣ်, မ့တမ့ၢ်န့ၣ် နလံၤခွါသံ တၢ်တဲအီၤ, နကဆ့ၣ်နီၤကွၢ်ညီနလံၤခွါတုၤလၢသံယန့ၣ်လၢ ဒီပုၢ်ဧၢ, ဆိကမိၣ်မ့ၢ်ထံ တၢ်တဲအီၤ, ကျိၣ်ဖိစ့ဖိန့ၣ် ကဲဒၣ်တၢ်ဂံၢ်တၢ်ဘါဖးဒိၣ်ဒီတမံၤညါ, ဆိကမိၣ်မ့ၢ်ထံမးတဲအီၤ တၢ်တဲအီၤ ဒီပုၢ်ဧၢ. ဖါတံၢ်မိၤဆိန့ၣ် ကွၢ်အီၤစ့တကဒိၣ်န့ၣ်ဘျး ဒီးကွၢ်ဃီဝဲဒၣ်အလံၤခွါန့ၣ်ဘျး, ပှၤ တဘျီန့ၣ်ဒုးကစၢ်ဝးခိၣ်ဝးနၢ်နၤဧၢ, ဘၣ်ဒီးတၢ်န့ၣ်ကိးဒီးလံၤခွါခံဂၤ ယတဲတဘၣ်တၢ်တတဲဖျါယံၤဘၣ်. တဘျီန့ၣ်နီၤ ပှၢ်ဖုသးပှၢ်န့ၣ်ဆၢထၢၣ်သးဟ့ၣ်, ဒ်လဲၣ်ဒ်လဲၣ်ဂ့ၤန့ၣ် ကမၤဟးဂီၤတၢ်အၢၣ်လီၤအီလီၤနီတဘျီ, ကဲတၢ်တဲအီၤဒိၣ်ဖုဧၢ, တၢ်မၤလၢပှၢ်မုၢ်နုာ်တဘ့ၣ်န့ၣ်ဟီဒ်န့ၣ်, ပမ့ၢ်ယမ့ၢ်လဲၤစုနၤန့ၣ် ယလဲၤစုနၤသ့, ဘၣ်ဆၣ်သနာ်က့ဒီးတၢ်လီၢ်ဆူၣ်ကန့ၣ်ဒုး ဘၣ်ဒီးလဲၤခံဂၤဒီးကွၢ်ခိၣ်ကွၢ်ဃီၤတတကုာ်ဘၣ်, သးကလဲၤကွဲအါထီၣ်ညါသးဖိဒိၣ်နီတဂၤမၢ်နၤ, အိၣ်ဒီးဖဲဒူပူၤသဝီပူၤတဘျီခီဒီး မၤစၢၤဝဲလၢစုထံးခီၣ်ထံးကသ့ဧါတၢ်တဲအီၤ အၢ သ့ၣ်တဝဲဒၣ် ဘၣ်နီတမံၤဝဲလဲၣ် နမ့ၢ်လဲၤစၢၤတထံၣ်န့ၣ်ဘၣ်လီၤ, နကလဲၤကွဲဝဲကၠီၤသူကၠီၤဝါ ကွၢ်ဖဲနဘၣ်သးကွဲန့ၣ်, နမ့ၢ်လဲၤစၢၤတထံၣ်န့ၣ်ဘၣ်လီၤလၢ ပှၢ်ယဘၣ်သးခးတၢ်လၢ ယစုသးမနၤသးလံတၢ်တဲအီၤ, တဲကတၢၢ်န့ၣ် မ့ၢ်ကဲ ပျးထီၣ်ယခံဒုးတၢ် ယကလဲၤစၢၤနၤလၢဖိဒိၣ်တၢ်တအိၣ်ဘျးဖိ ပှၢ်တဘျီန့ၣ် သထ့ဖုပှၢ်ဒီးပျးထီၣ်ဝဲဖါတံၢ်မိၤဆိတၢ်န့ၣ်ခံန့ၣ် ထိၣ်လီၤခိၣ်လၢသဝီနၢ်ပၤထံးန့ၣ်, အိၣ်ဒီးသ့ၣ်ယိၣ်ဖဲန့ၣ်တယိၣ်ယဲ တၢ်တဲပှၤဒိဝဲဒၣ်ကီၢ်ကၠီၣ်ထံမနၤထံသ့ၣ်ဝါဖိမနၤဖိနၤဧၢ, ပှၢ်တၢ်တဲလၢခိၣ်တဘ့ၣ်ဘၣ်တဘ့ၣ်တဘ့ၣ်ဘၣ်တဘ့ၣ်န့ၣ် တၢ်တဲဒၣ်ပှၤဒူဖိသဝီဖိဆ့ၣ်နီၤဘိသ့ၣ် တခိၣ်န့ၣ်တဂၤခံဂၤ တခိၣ်န့ၣ်တဂၤ တခိၣ်န့ၣ်ခံဂၤအိၣ်ယဲနၤဧၢ, ဘၣ်ဆၣ်သနာ်က့န့ၣ် လၢတၢ်ကတီၢ်ထံးန့ၣ် တၢ်ပိာ်ခွါအိၣ်ဒီးဝဲတဂၤယဲနၤ, တၢ်ပိာ်ခွါတၢ်ဒုး အသးနံၣ်န့ၣ်ပှၤကညီ 30 ဘျဲၣ်ဘျဲၣ် ဘူးထီၣ်လၢ 40 ယဲလီၤ. တၢ်တဂၤန့ၣ်န့ၣ် တဲဝဲဒၣ်ပှၢ် ဆ့ၣ်နီၤဘိသ့ၣ်တဂၤလီၤ. နကွၢ်လၢအမဲာ်သၣ်မညါန့ၣ် ပှၤမဲာ်သၣ်ဖျါမၢာ်အိၣ်ဒၣ်အဟံးယဲနၤဧၢ, နမ့ၢ်ကွၢ်ထံထံန့ၣ် နကွၢ်မဲာ်သၣ်တဘူၣ်ဘၣ်, ဒ်သိးပှၤကညီအိၣ်ဒီးအဟံးအိၣ်တကၠိၢ်နၤ တၢ်တဲဝဲဒၣ် ဆ့ၣ်နီၤဘိဝဲသ့ၣ်တဂၤ, တၢ်လၢတၢ်တဂၤအံၤန့ၣ် တၢ်တဲအကဲဒၣ်မိၤဆိတဂၤယဲလီၤ. ဘၣ်ဆၣ်သနာ်က့န့ၣ် ပှၤဒူဖိသဝီဖိတသ့ၣ်ညါဘၣ် တၢ်လၢမိၤဆိတဂၤန့ၣ် အဟဲဝဲဒၣ်အထူအထံးဖဲလဲၣ် အဒူအသဝီဖဲလဲၣ် အခီၣ်ထံးခီၣ်ဘိယဲလဲၣ်. အဃိန့ၣ်န့ၣ် ပှၤတသ့ၣ်ညါဝဲနီတဂၤဘၣ်. တၢ်မ့ၢ်ဟဲအိၣ်ဒၣ်ဖဲသဝီတဖျၢၣ်ဒုးန့ၢ်ဒၣ်တတီၤဖိလံ ဖးယံာ်ဖိလံ. ဘၣ်ဆၣ်သနာ်က့န့ၣ် ပှၤသ့ၣ်ညါဒၣ်လၢတၢ်လၢမိၤဆိတဂၤန့ၣ် တနီၤနီၤဆိကမိၣ်ဒၣ်လၢအတၢ်အူတၢ်ပီတၢ်စိတၢ်ကမီၤဖးဆူၣ်ဘၣ်အိၣ်. ဘၣ်မနုၤဃိလဲၣ် ပှၢ်မုၢ်နုာ်ဘ့ၣ်န့ၣ် ပှၤလဲၤတဘူၣ်နီတဂၤဘၣ်. တၢ်ပိာ်ခွါတဂၤန့ၣ် လဲၤဝဲပှဲၤဘျီလၢန့ၣ် ဟဲက့ၤကၠီၤဝဲဘၣ်ဃးတၢ်ဖိတၢ်လံၤဧါ မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ဒ်သိးဆါထီၣ်န့ၢ်အပှ့ၤဒိၣ်တစဲးဖိတမှဲးဖိ ဟဲက့ၤန့ၣ် အလိၤတဘၣ်ဒိဘၣ်ထံးနီတဘျီဘျီ, လဲၤတၢ်အဘျီပှဲၤန့ၣ် တၢ်တဲဝဲဒၣ် ဘၣ်ဒိဘၣ်ထံးတဘျီမးတအိၣ်ဘၣ်နၤဧၢ, အဃိန့ၣ် ပှၤလီၤကမၢလီၤကမၣ်ယဲ ပှၤတဘျီန့ၣ် တၢ်တဲဝဲတၢ်ပိာ်ခွါတဂၤန့ၣ် ဆ့ၣ်နီၤဘိသ့ၣ်ယၢ်ခီ ယၢ်ခီယၢ်ခီနၤဧၢ, တဖျၢၣ်ဖိန့ၣ် ဖါတံၢ်မိၤဆိန့ၣ်ဟဲလံ ဒ်သ့ၣ်ခိၣ်ဖုပှၢ်န့ၣ်, ဘၣ်လၢဖါတံၢ်မိၤဆိကွၢ်တၢ်တဂၤအံၤခီၣ်ခါဒီးဟးလၢခ့ပူၤလၢပှၢ်ပူၤလၢဖဲသဝီတဖျၢၣ်ဒုး ပှၤဖးဖျဲးညါက့, တမံၤတမံၤဒီးလဲၤကွဲစၢ်ဘၣ်ထံး မ့ၢ်မၤကၠီၤလၢစုထံးခီၣ်ထံးကသ့ယါ, ဖါပျဲၢ်ဟဲဃီၤဖြီးဖြီးဟဲတုၤအီၤန့ၣ် ကိးဝဲဖိဒိၣ်, အိဖိဒိၣ် ဘၣ်လီၤဖါတံၢ်, ဖျီဒၣ်အံၤနဘှီတဂၤလၢအတံၤတဲ ဘှီတဂၤမးမးလဲၣ် တၢ်တဲအီၤဖါတံၢ် ဖျီဒၣ်ဘၣ်မံၤမံၤဟါ ဒီးနဟဲဒီးပှၤတမှံၤတဂၤမး, အိၣ်နၤတၢ်တဲအီၤဖိဒိၣ်, အံၤဒုးဖါတံၢ်ဟဲလၢနလိၣ်နတၢ်မၤစၢၤနၤ, အံၤဒီးသ့ၣ်ခိၣ်တဂၤအံၤဒုး ကလဲၤဃုအီၣ်ဃးတၢ်လၢပှၢ်ပူၤကဟးကသုၣ်ကသီမး, အဃိန့ၣ် ဟဲငါသး, ဟဲငါသးဒုးဒီး သးဝဲဒၣ်သးအိၣ်ဒီးသးတၢ်ဂ့ၢ်ကီက့ၤ သးလံၤခွါတဂၤအံၤန့ၣ် လိၣ်ဘၣ်ကျိၣ်လိၣ်ဘၣ်စဲယဲၢ်, ဘၣ်ဆၣ်သနာ်က့ဒီး သးကလဲၤတဂၤဒီးသူၣ်တနၢၤသးတနၢၤဘၣ်, သးကဟဲကွဲလူၤဝဲဒီးနၤတဂၤအံၤ တၢ်တဲအီၤဖိဒိၣ်, မ့ၢ်နလဲၤကမၢယၤဒ်ဒဲး တၢ်ပိာ်ခွါန့ၣ်ကွၢ်ထီၣ်ဝဲဒၣ် သ့ၣ်ခိၣ်ဖုပှၢ်မဲာ်သၣ်ဘျး တတဲအါတစှၤဘၣ်, တၢ်န့ၣ်တၢ်မဲာ်နံၤမဲာ်အ့တအိၣ်ကကြီဘၣ်နၤဧၢ, အိၣ်ဒီးမုာ်ယုၢ်ဘၣ်ကညီယဲန့ၣ်ဒၣ်, ပှၤဒီးတၢ်တဲအီၤဖါတံၢ် နကလဲၤပှၢ်ဖဲလဲၣ်တဘ့ၣ်လီၤ. အပှၢ်နၤ တၢ်တဲအီၤဖိဒိၣ်, သးမ့ၢ်တဲနၤဒီးတၢ်အံၤကိးသူၣ်ကိးသးယဲၢ်, တၢ်မၤအပှၢ်လၢသ့ၣ်ခိၣ်ဖုပှၢ်ကလဲၤဝဲဒၣ်န့ၣ်, ကဲဒၣ်ပှၢ်လၢမုၢ်နုာ်တဘ့ၣ်န့ၣ် တၢ်တဲအီၤပှၤအိၣ်ပှၤကညီတဘ့ၣ်န့ၣ် ပှၤဒူဖိသဝီဖိဖဲတၢ်ကိၢ်တၢ်ဃၢၤကနၣ်ဒ်ဝ့ၢ်ခိၣ်ကဖီနၢ်ကဖီကၠီၣ်ထံမၤသးနၤဧၢ, ဒိၣ်ဖုဒိၣ်ဖုတၢၤဂီၤတၢၤဂီၤတဝဲဒၣ် ပှၤသ့ၣ်ရဲၣ်ကီၢ်ကးလၢပှၢ်မုၢ်နုာ်ယဲန့ၣ်ယဲန့ၣ် ပှၢ်နၢ်ဟူဘ့ၣ်ကစၢ်ကုကစၢ်တၢ်မး, တဘျီန့ၣ် ပှၤအီသံးအီမ့ၤဖဲဒူဖိသဝီဖိဖဲတၢ်ကိၢ်တၢ်ဃၢၤန့ၣ် တၢၤထံကလၤနၤဧၢ, အိးထီၣ်က့ၤဝဲသ့ၣ်သ့ၣ်သၢန့ၣ်, ကၠိဖိန့ၣ်, ပှၤပကတဲမး တၢ်ပိာ်ခွါန့ၣ် ကွၢ်တၢ်သ့ၣ်ခိၣ်ဖုပှၢ်မဲာ်သၣ်ဘျး နံၤထီၣ်ဝဲကမူကမူမူလၢကွၢ်ဝဲဖါတံၢ်မဲာ်သၣ်န့ၣ်, ဖါတံၢ်, နတၢ်အံၤဒ်နဟဲကွဲအါဒၣ်ပှၤတမှံၤတပျီၤသ့ၣ်ရၢဒ် လၢနကလဲၤကွဲသံအီၤလၢပှၢ်တဘ့ၣ်လီၤဒ်မ့ၢ်ဝဲလဲၣ် တၢ်တဲအီၤ အလၤနသ့ၣ်ခိၣ်ဖုပှၢ်ကွၢ်တၢ်တဲအီၤဖိဒိၣ်, ဆိကမိၣ်ဆံးသးကဲန့ၣ်တဂ့ၤဧၢ, ဝဲဒၣ်အံၤ ပကျိခိၣ်နထံၣ်ဧါ, ပကျိခိၣ်အံၤဒ်ခးလီၤဆၣ်ဖိကီၢ်ဖိဒ်တဘျုးမံၤလံ, ဘီသိၣ်ခ့ကံပိၢ်တၢ်သူတၢ်ဟိတၢ်ဃီကဆီမံၤကဆီမဲ, ခးလီၤဒီဒိၣ်ဒီထၢလံ နဆိကမိၣ်ဆံးလၢဖါတံၢ်မ့ၢ်ဝဲလဲၣ်နၤ, တၢ်ကွၢ်တၢ်ဘျး ပှၤတဘ့ၣ်န့ၣ်န့ၣ်, အဂ့ၢ်အကျိၤဒ်နသ့ၣ်ညါတလီၤမံၤယါ, တၢ်တဲအီၤဖါတံၢ်ဧၢ, ပှၤလဲၤပှၤခီလီၢ်အိၣ် ပှၤဟဲက့ၤပှၤခီလီၢ်တအိၣ်ဘၣ်. မ့ၢ်ဒ်မ့ၢ်တၢ်တဲအဖိဒိၣ် ဖါတံၢ်ဒ်သ့ၣ်ညါကစီဒီလီၤ. ဘၣ်ဆၣ်သနာ်က့ဒီး ဖါတံၢ်ဒ်တၢ်ဃုထၢတအိၣ်ဘၣ်. အဒၢးနကၠူဘိးခီလဲ ပှဲၤလီၢ်ပှဲၤလီၢ်ဒီး တဲကျၢၤသးဒိၣ်ဝဲဒၣ်, သးမ့ၢ်ဘၣ်ဟ့ၣ်နၤဒီးသးက့ၤနၤ, ပကအီၣ်နီၤလိာ်သး. သုးခိၣ်ပူၤပှၢ်တၢ်တဲအီၤ ဘၣ်နီတမံၤအလိၣ်အီၣ်နီၤသးဘၣ် တၢ်တဲအီၤဒိၣ်ဖု, သးဝဲဒၣ်သးကျိၣ်သးစ့အိၣ်ဒီဒူၣ် သးအီၣ်မးသးအီၣ်တလၢာ်ဘၣ်, သုတဘၣ်လိာ်ခွဲးလီၤဒီးသးတဂ့ၤ တၢ်တဲအီၤ ကဲဖိဒိၣ်, နကလဲၤစံးဖါတံၢ်ဧါ, နမ့ၢ်လဲၤလဲၤ မ့ၢ်တလဲၤဘၣ်တလဲၤဘၣ်တဲမ့ၢ်စ့, ကျိၣ်ဖိစ့ဖိန့ၣ် နမ့ၢ်လဲၤန့ၣ် ဖါတံၢ်ကဟ့ၣ်လီၤနၤဒၣ်ဝဲလၢကူကူလၢလၢန့ၣ်, နအီၣ်နာ်က့သ့ၣ်ဂ့ၤ နအီၣ်တူၢ်လၢအနံၣ်တဖၣ်နံၣ်ညါ တၢ်တဲအီၤ. ဖံဧါဖိန့ၣ် တၢ်ပိာ်ခွါန့ၣ်ဂဲၤထၢၣ်ညါရီၤ, ပှၤနီၢ်ဖးဒိၣ်ဖးထီ, ညၣ်သညိသညိဒ်သိးပှၤမၤတၢ်လၢတၢ်ကိၢ်ကျါမနၤကျါန့ၣ် မဲာ်သၣ်ဖျါတီတီယံၤ, ဆၢထၢၣ်ထံၣ်န့ၣ် အိၣ်ဝဲအိၣ်လၢမုၢ်ထီၣ်တပၤ သုးခိၣ်ပူၤပှၢ်န့ၣ် အိၣ်လၢမုၢ်နုာ်တပၤ ဝဲဆၢထၢၣ်ထံၣ် မုၢ်ကဒုလီၤညါန့ၣ် ဝ့ၢ် သုးခိၣ်ပူၤပှၢ်ယီၤထီၣ်ကိးကၠီၣ်ထံမး လၢဖျါလံဖျါလံဖျါကၠီကၠီ ကဲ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 , တၢ်တဲအီၤဖါတံၢ် နၤအံၤနသူၣ်ဖးဒိၣ်သးဖးဒိၣ်ညါမး, ဘၣ်ဆၣ်သနာ်က့န့ၣ် သးဝဲဒၣ်ဒ်မ့ၢ်ဘၣ်ဃးလၢကျိၣ်ဖိလၢစ့ဖိဒီး သးတသူၣ်လီသးကွံဘၣ်. တၢ်မ့ၢ်နသုမ့ၢ်လဲၤအီၤဒ်သးလဲၤစၢၤနသုသ့, ဘၣ်ဃးလၢနကွၢ်တၢ်ဘီသိၣ်ဝံနၤ, ဘီသိၣ်ဝံနၤ ဘီသိၣ်ပာ်တဒုဖဲအီၣ်တူၢ်အီၣ်ကျိၤပှၤကညီန့ၣ်, အတၢ်လီၢ်တၢ်ကျဲန့ၣ်ဒ် ကနၢၤဘၣ်ဝံၤလၢာ်လံ. အလဲၤထီၣ်က့ၤလီၤန့ၣ် တၢ်လီၢ်တၢ်ကျဲဖဲလဲၣ်, အလဲၤဆူၣ်န့ၣ် တၢ်လီၢ်ဖဲလဲၣ်တကွဲးလဲၣ်, လဲၤအီထံလဲၤအီနိ အလီၢ်မံလီၢ်ဂဲၤန့ၣ် ဖဲလဲၣ်တကပၤ ဖဲလဲၣ်တကပၤန့ၣ်, သးသ့ၣ်ညါခဲလၢာ်လီၤ တၢ်တဲအီၤ. အပှၤ သုးခိၣ်ပူၤပှၢ်န့ၣ် နံၤအီၣ်မူးလံမူးလံ ဖါပျဲၢ်ဒဲလီၤညါဖိဒိၣ်ခွါန့ၣ် ဖံဖါခိၣ်ဖဲဖဲအပှၤဖိဒိၣ်, မ့မ့ၢ်ဒ်န့ၣ်ဒီး ပှၤနကဃ့ဖါတံၢ်စှၤလၢဒီး ဖါတံၢ်ကဟ့ၣ်နၤတၢ်တဲအီၤ, ကိးတဂ့ၤ, နမ့ၢ်ထံၣ်နီၢ်ပာ်လီၢ်တထံၣ်န့ၣ်ဘၣ်လီၤ, လဲၤစၢၤဖါတံၢ်ဒု, တဘၣ်လိာ်ခးဘၣ် ဖါတံၢ်ကခးသ့သ့လီၤတၢ်တဲအီၤ. ပှၤတဖံးဖိဒီးကွၢ်တၢ်ဖါတံၢ်မိၤဆိမဲာ်သး ကဲတၢ်တဲအီၤဖါတံၢ်, ဖီၣ်သးဘံပၣ်ကိၣ်ယဲန့ၣ်ရံၣ် သးတစဲးဘၣ်တၢ်တဲအီၤ. တစဲးဘၣ်တစဲးဘၣ် ပှၤဖိဒံဖိသၣ်ဒိၣ်ထီၣ်လၢခံသ့ၣ်ရဲၣ်မ့ၢ် ပာ်ဒိၣ်ပာ်ထီသးရၤလဲၣ်. ကဲ, တဘျီန့ၣ် တၢ်ပိာ်ခွါန့ၣ် တၢ်တဲအီၤကဲဖါတံၢ်ဧၢ, သးမ့ၢ်လဲၤစၢၤနသုသ့ ကျိၣ်ဖိစ့ဖိနတလိၣ်ဘၣ်, တၢ်မ့ၢ်သးအဲၣ်ဒိးထံၣ်လၢသုကလူၤခးဝဲဘီသိၣ်တဒုန့ၣ် လူၤခးတုၤလၢန့ၣ်, အတၢ်မ့ၢ်စံၣ်ဘၣ်ဒိဘၣ်ထံး သးမ့ၢ်ထံၣ်သးကွၢ်မုာ်ဒိၣ်ကဲး, တၢ်မၤဒုးသးအဲၣ်ဒိးသ့ၣ်ညါမ့ၢ်သုတၢ်သ့တၢ်ဘၣ်အိၣ်ညါထဲထဲလဲၣ် တၢ်တဲအီၤ. သုးခိၣ်ပူၤပှၢ်တၢ်တဲအီၤ ဟ့ၣ်ဖိဒိၣ်, တၢ်သ့တၢ်ဘၣ်န့ၣ်တလိၣ်စးဘၣ်, နမ့ၢ်လဲၤတုၤန့ၣ် အဆံၣ်အဆၢအဟဲအဘျါန့ၣ် ကၠီၤသူကၠီၤဝါန့ၣ်တယာ်ဘၣ်လီၤ တၢ်တဲအီၤ မိၢ်အဖါန့ၣ်. ကဲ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 , တဲယံာ်တဲထီတၢ်တၢ်ရ့ ပကဖျိးခါလီၤ တၢ်တဲအီၤ, မုၢ်န့ၣ်ဖးထီညါ, ကဲ က့ၤကတဲာ်ကတီၤထီၣ်ဘၣ်သး. ပှၤသုးခိၣ်ပူၤပှၢ်ဒီးလၢကျိၤလၢကျါဒီး ပှၤအီၣ်ဒၢးလီၤတၢ်ယံာ်လီၤ. တဘျီတၢ်ပိာ်ခွါန့ၣ် တၢ်ကဲဖါတံၢ်ကိးကၠိဖိနီၤန့ၣ်ဝဲဒၣ်. ဖံဧါဖိန့ၣ် ဒ်န့ၣ်တဖှဲးန့ၣ် က့ၤကတဲာ်ကတီၤထီၣ်ဘၣ်သးလံ, တုၤလၢက့ၤကတဲာ်ကတီၤသးဝံၤလီၤဒီး မ့ၢ်ဝဲဒၣ်ဒီးဖးထီဖိညါယံာ်. တဘျီန့ၣ် ခံဂၤသၢဂၤန့ၣ် တၢ်တဲဝဲထိၣ်လီၤခိၣ်လၢမုၢ်နုာ်တကပၤန့ၣ် လဲၤလီၤဝဲဒၣ်. ပှၤလဲၤဖဲတၢ်မဲာ်ညါကတၢၢ်န့ၣ် ကဲဒၣ်တၢ်ပိာ်ခွါမိၤဆိရၤန့ၣ်, ခံဂၤတဂၤန့ၣ် တၢ်တဲဝဲဖါတံၢ်မိၤဆိ, သၢဂၤတဂၤန့ၣ် ကဲဒၣ်သ့ၣ်ခိၣ်ဘှံးမဲာ်တဂၤန့ၣ် အိၣ်လၢတၢ်လီၢ်ခံကတၢၢ်န့ၣ် ပှၤခံဂၤသၢဂၤန့ၣ်ဒီးကျိတခိၣ်တဂၤစပၢၤစၢၤယံာ်လီၤ. ပှၤတၢ်တဲဝဲန့ၣ် ခံဂၤန့ၣ်လဲၤလီၤလဲၤတလၢလၢ သဝီခံလၢာ်ဟံၣ်လီၢ်ခံကတၢၢ်ဘျီန့ၣ် တၢ်တဲဝဲထီၣ်ဝဲဒၣ်ဖဲပှၢ်ပူၤန့ၣ်, ပှၤတၢ်တဲဝဲခံဂၤသၢဂၤန့ၣ် လဲၤတလဲၤ လဲၤတလဲၤ လဲၤတလဲၤနၤ, တၢ်မၤဘၣ်ဃးလၢ တၢ်တဲဝဲတၢ်ပိာ်ခွါန့ၣ် တုၤမ့ၢ်ထီၣ်လၢပှၢ်ပူၤလီၤဒီး အီၤန့ၣ်အဝဲတတဲအါတဲစှၤတၢ်နီတတိၢ်တိၢ်ဘၣ်နၤ, တၢ်အရ့မ့ၢ်တဒိၣ်ဘၣ်န့ၣ်, တၢ်မၤလၢပကတဲမးဖါတံၢ်မိၤဆိန့ၣ် တဲဝဲဒၣ်သ့ၣ်ခိၣ်ပူၤပှၢ်က့ၤ တၢ်တဲအီၤဒိၣ်ဖုဧၢ, တၢ်လၢဟးလၢခ့ပူၤလၢပှၢ်ပူၤ တၢ်လၢပှၢ်မုၢ်သီထိန့ၣ် ပမ့ၢ်ဟးဒၣ်အံၤ ပအိၣ်ဒၣ်ပသၢဂၤလီၤ. ပမ့ၢ်တဲရၤ ပကဘၣ်ကနၣ်ကိးဂၤဒဲး ကကုမၤဖဲတၢ်ဘၣ်သးတသ့ဘၣ်, တၢ်လၢပှၢ်တဘ့ၣ်အဒူအကိး, ပှၤဟဲဒ်ပှၤသံတ့ၢ် ပှၤကွံာ်တ့ၢ် ပှၤသးသမူဒ်တဘျုးညါလံ တၢ်တဲအီၤ. သ့ၣ်ခိၣ်ပူၤပှၢ်ကွၢ်ကဲတၢ်တဲအီၤဒိၣ်ဖု, ယၤန့ၣ်ကသ့ၣ်တမ့ၢ်လၢဖိဒံဖိသၣ်လၢၤက့ဟဲ, နတဘၣ်လိၣ်သိၣ် နတဘၣ်လိၣ်သီထဲန့ၣ်တၢ်ဘၣ် တၢ်တဲအီၤ. ပှၤတဘျီန့ၣ် အဝဲလဲၤလၢကျဲန့ၣ် ပှၤဒီးထိၣ်ဖိလံၣ်ဖိ ပှၤကမဲာ်ဆံၣ်စိမုာ်မး, လဲၤလဲၤလဲၤတၢ်န့ၣ် တၢ်တဲအီၤဘူးလၢမုၢ်ကထူလီၤန့ၣ် တၢ်တဲအီၤတုၤဝဲလၢထံဖိကျိတဘိနၤဧၢ, တုၤဝဲထံဖိကျိတဘိန့ၣ် ကဲဝဲဒၣ်ပှၢ်ဖးဒိၣ်တဘ့ၣ်န့ၣ်အဆၢနၤဧၢ, ကဲ ဖါတံၢ်မိၤဆိတၢ်တဲအီၤ ကဲဖိဒိၣ်ဖိဒိၣ်ဒိၣ်ဖု, အိၣ်ခိးကၠိဖိ အိၣ်ခိးကၠိဖိတဝဲဒၣ်, ခါခါဒ်တၢ်လၢပကလဲၤယီၢ်လီၤလၢပှၢ်ပူၤ တၢ်လၢတၢ်လီၢ်တၢ်ကျဲန့ၣ် တဒ်သိးလၢဒူပူၤသဝီပူၤလၢခိပူၤလၢဝ့ၢ်ပူၤဘၣ်, တၢ်လၢပှၢ်ပူၤနာ်က့သ့ၣ် အိၣ်ဒီးတၢ်ကစူၤတၢ်ကစၢ်ယံလီၤ. ပမ့ၢ်လဲၤန့ၣ် ပကဘၣ်ဃ့ထီၣ်ခွဲးလၢတၢ်ထံတၢ်တီကစၢ် ကစၢၢ်ကလိကစၢ် ထံကစၢ်ကီၢ်ကစၢ် တၢ်တဲအီၤ. ဟ့ သုးခိၣ်ပူၤပှၢ်တၢ်တဲအီၤ မၤယံာ်မၤထီတၢ်တသ့ တၢ်တဲအီၤဒိၣ်ဖု တၢ်ဆၢကတီၢ်တအိၣ်လၢၤဘၣ်ဒီးကုကု, အလၢ်နၤတတးဖိလီၤ တတးဖိလီၤတဝဲဒၣ်. အဝဲတဲကတၢၢ်လီၤန့ၣ်, ပှၤသုးခိၣ်ပူၤပှၢ်ဒီးဂံၢ်ဂုာ်မၤခိၣ်ညါနၤဧၢ, ပှၤဝဲန့ၣ် ပှၤကရီကဒးနၤ တၢ်တဲဝဲဒၣ်. တဘျီဒီးဆၢထၢၣ်ကွၢ်တၢ်တူၢ်န့ၣ်, တဘျီန့ၣ် ဖါတံၢ်မိၤဆိန့ၣ်ထုးထီၣ်မူဒၣ်လံ, ပှၤထုကဖၣ်သးကမဲာ်ဒၣ်လံ, ကဲ တၢ်ထံတၢ်တီကစၢ် ကစၢၢ်ကလိကစၢ်, ဝဲတဘျီန့ၣ် အဝဲထုကဖၣ်သးကမၢလံ အအံၤဒ်သးကလဲၤလီၤစၢ်ကွၢ်တၢ်လၢ နတၢ်လီၢ်တၢ်ကျဲတဘျီဖိ န့ၣ်တဲပၠးဝဲတၢ်ကလၢထုကဖၣ်သးကမၢတဖျၢၣ်ဖိန့ၣ် ခးထီၣ်ပိာ်ဝဲကျိလၢတၢ်ပာ်ဖီန့ၣ် မ့မ့ၢ်လၢတၢ်ပိာ်ခွါန့ၣ် တၢ်တဲဝဲတၢ်ဆၢထၢၣ်ပိာ်တနံၤသးသ့ထူၣ်န့ၣ် ကွၢ်လၢအနံၤမိၢ်လံ မိၢ်လံ မိၢ်လံ ကွၢ်မ့ၢ်တၢ်ခံအမ့ၢ်ကမၤထီၣ်ဝဲကဲကဲလဲၣ်နၤဧၢ ပှၤတုၤလၢခးပိာ်ထီၣ်ကျိဝံၤလီၤဒီး သ့ၣ်ခိၣ်ဖိပၢ်တဲအီၤ ပလဲၤတၢ်တဲအီၤဒိၣ်ဖု ဝဲဒၣ်နမၤယံာ်မၤနီၢ်တၢ်လဲၣ် ဝဲဒၣ် ဘၣ်လဲၤဘၣ်က့ၤဒီး အလၤနၤ တၢ်တဲအီၤဒိၣ်ဖုဧၢ တၢ်လၢခ့ပူၤလၢပှၢ်ဝဲနဘၣ်ယီၢ်ပာ်ကဲယ့ၣ် တယီၢ်ပာ်ကဲဘၣ်ဝဲဂဲၤနၤ ပဟးထီၣ်ပှၢ်ဘ့ၣ်ပှဲၤအံၤ ပဘၣ်ထံၣ်တၢ်ဂဲၤပှၤလဲၣ် အါတက့ၢ်လၢပဂဲၤလၢမုာ်တၢ်တဲအီၤ က့မံၤတမံၤ နကဲဒၣ်မိၤဆိဖးဒိၣ်ဒၣ်မ့ၢ် ပှၤကိးနၤလၢနမံၤလီၤသ့နၤ ကကွၢ်လၢပှၢ်မံၤနလီၤမိၢ်လီၤမိၢ်မံၤနပျံၤလီၤတၢ်လဲၣ်ဝဲ ဒီးသ့ၣ်ခိၣ်ဖုပှၢ်တၢ်သ့ၣ်မ့ၢ်ဘၣ်ဃးလၢတၢ်ခိၣ်ဒီးတစုယံၤဘၣ် တၢ်အတိၢ်အနၢ်တၢ်ဒိသူၣ်ဒိသးတအိၣ်ဘၣ် မ့ၢ်ဘၣ်သးတဲဒီးတဲ လီၤဆီဒီးပှၤတပံယံၤဘၣ် ပှၤဝဲန့ၣ် တၢ်မၤတၢ်ဂ့ၤအိၣ်ဒီးထဲအကျိၣ်ပစ့ဖိတခါလီၤ ဘၣ်ဒီးအကျိၣ်အစ့မ့ၢ်တအိၣ်ဝဲဒီး ဘၣ်ဒီးပှၤတကွၢ်ဘူးအမဲာ်သၣ်နီတဂၤယံၤဘၣ် တဘျီန့ၣ် ကဲ ဖိဒိၣ် မံၤမ့ၢ်ဖျိးနၤတမဲာ်ညါတခီ ဒ်ဒၣ် တဘျီန့ၣ်ခံဂၤသၢဂၤန့ၣ်ဖျိးန့ၣ် တၢ်တဲယီၢ်လီၤဖဲပှၢ်ဖးဒိၣ်တဘ့ၣ်န့ၣ်အကိပူၤန့ၣ် တုၤမ့ၢ်ယီၢ်လီၤဖဲပှၢ်ဖးဒိၣ်တဘ့ၣ်န့ၣ်အကိပူၤန့ၣ် လဲၤဝဲဆူမဲာ်ညါကဘၣ်ဝဲပဲာ်ဒံး 10 န့ၣ် ပှၢ်တုၤလီၤလၢ သ့ၣ်ဒိၣ်ကျိၤသွါလဲလဲနၤဧၢ ဝဲတၢ်တဲသ့ၣ်ဒိၣ်တဒိၣ်န့ၣ် မုၢ်အတၢ်ကပီၤမးဘၣ်တတီၤန့ၣ် ဆဲးလီၤဝဲတၢ်တတုၤဘၣ်နၤဧၢ တၢ်လီၤကအုလီၤကညီနၤဧၢ တၢ်လီၢ်သ့ၣ်မတၤဒ်တၢ်တဲအိၣ်ညါစုကၠီ စုကၠီစုကၠီ သ့ၣ်လၢ်လၢအလီၢ်လံၤသ့ၣ်န့ၣ် တၢ်တဲဝဲဒၣ်ဒီးဘၣ်ကၠီၣ်ဒီးထံဖိနိဖိန့ၣ် အဝဲနၢအုၣ်နၢကျါထီၣ်က့ၤ တဘျီန့ၣ်ခံဂၤသၢဂၤန့ၣ်လဲၤ နတၢ်တဲဝဲဒၣ်လဲၤတလဲၤ လဲၤတလဲၤ လဲၤတလဲၤနၤဧၢ ပှၤလဲၤန့ၣ်ကဘၣ်လၢမုၢ်ဃ့လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ်န့ၣ် လၢတၢ်မဲာ်ညါနၤဧၢ ကၠိဖိန့ၣ်နၢ်ဟူသီၣ်ဒၣ်လၢထိးမံၤနၤဧၢ အတၢ်ကဒုအီၣ်ဆူၣ်အီၣ်ဆၣ်န့ၣ်သီၣ်ညါ တဘျီန့ၣ် သ့ၣ်ခိၣ်ဖုပှၢ်တကၠီတၢ်နၢ်ဃုလၢနၤဧၢ တၢ်ကိးသီၣ်န့ၣ်ခါ ထိးမံၤ ထိးမံၤ ထိးမံၤတဝဲ တမံၤတမံၤန့ၣ် အဝဲဒၣ်ဘၣ်ဃးသ့ၣ်ခိၣ်ဖုပှၢ်တၢ်တဲအီၤ တမံၤမံၤန့ၣ် သးကခးထံၣ်ဝဲ သးကခးထံၣ် သုမ့ၢ်ထံၣ်ဆၣ်ဖိကီၢ်ဖိန့ၣ် သးကခးကလၢာ်လီၤတၢ်တဲအီၤ အရ့မ့ၢ်ဒိၣ်န့ၣ် သုတလိၣ်ခးဘၣ် သးကခးတဂၤလီၤ ဒီးမ့ၢ်ဘၣ်ဃးဒီးလၢ ပကတဲမးဒီးဖါတံၢ်မိၤဆိတၢ်တဲအီၤဘၣ်ကပ့ၢ်အတၢ်န့ၣ် ဒိၣ်ဖု ပ့ၢ်ဂ့ၤတပ့ၢ်ဂ့ၤဒီး သးငါနသုလၢက့န့ၣ် သုတဘၣ်လိၣ်တဲအါတၢ်ဘၣ်တၢ်တဲအီၤ ပှၤ ဖါတံၢ်မိၤဆိန့ၣ်ဂ့ၤဃုမၤခိၣ်နၤ ပှၤတဂၤအိၣ်ဒီးကျိၣ်အီၤစ့လၢပာ်ဒိၣ်ပာ်ထီသး ပာ်ထီၣ်ထီသးနၤ တၢ်မၤမၤတဘၣ်ဘၣ် ကစၢ်ဆိကမိၣ်ဒၣ်လၢအလံၤခွါတၢ်အဂီၢ် မ့ၢ်န့ၢ်ကျိၣ်မ့ၢ်န့ၢ်စ့တထံၣ်န့ၣ်ဘၣ်လီၤဆိကမိၣ်ဝဲဒၣ် သ့ၣ်ညါကွၢ်လၢနၤယါတဝဲဒိၣ်ဖု ပှၤတဘျီန့ၣ် လဲၤကစီၤထီၣ်ဖဲန့ၣ် ကူညီ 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 ပှၤမ့ၢ်လၢတၢ်ပိာ်ခွါန့ၣ် ဝံၤထီၣ်ကျိလၢဖံဘၣ်ခိၣ်န့ၣ်ဃဲ တကၠီၤလၢစုလိၤဘၣ် ပှၤဝဲန့ၣ်ဒ်သိးတၢ်ပျံၤတၢ်ဖုးတၢ်နၤဧၢ တဲပိာ်စၢ်န့ၣ်ဒ်ဘၣ်နီၤ တၢ်သ့တၢ်ဘၣ်ဒိကိၢ်ဃာ်ဃဲနၤ တုၤမ့ၢ်ဟဲလီၤဖဲပှၢ်တဘ့ၣ်အကိပူၤန့ၣ် တၢ်တဲဝဲဒၣ်ဒီးပှၢ်တဘ့ၣ်န့ၣ် တၢ်တဲဝဲဒၣ်အတၢ်လီၢ်ဆူၣ်အတဆိၣ်န့ၣ် ဆၣ်ဖိကီၢ်ဖိဒီးတၢ်ဖိတၢ်လံၤန့ၣ် တကိးသီၣ်ကြီကြီဘၣ် တၢ်မၤလၢထိးမံၤတဒုန့ၣ် အိၣ်တဒုလီၤ အတၢ်ဟဲလီၤအီၣ်အဆူၣ်ဟဲလီၤအီၣ်ဆၣ်နၤဧၢ ထိးမံၤဒိန့ၣ် ပှၤဖးဒိၣ်ယၤယံၤနၤ တဘျီန့ၣ် ပှၤသ့ၣ်ခိၣ်ဖုပှၢ်န့ၣ် လဲၤကစီၤတၢ်ကညီကညီဖံယၤဖိကီၢ်ဖဲတၢ်မဲာ်ညါတဘိတယံၤန့ၣ် ဘၣ်ဖဲခးမုာ်ပိာ်န့ၣ် ပှၤတၢ်တဒုန့ၣ် ပြံယဝဲနၤဧၢ သ့ၣ်ခိၣ်ဖုပှၢ်န့ၣ် ပညိၣ်ထီၣ်ကျိန့ၣ် လိၤလိၤန့ၣ် တၢ်တဲဖဲခိၣ်သၣ်ဃ့ဒီးခိၣ်သၣ်ဃ့န့ၣ် ပှၤကျီပာ်ဝဲဒ်န့ၣ် ကိးညါကွံ ကွံ ကွံန့ၣ် ပှၤစံၣ်တီၤရံၤဖဲန့ၣ် ခံထံၣ်ဒီးသၢထံၣ်န့ၣ် ကူလီၤပြူနၤ ပှၤခီၣ်ထူတတဲာ်သးညါ ထဲထဲထဲ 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 ပှၤတဘျီန့ၣ် အတၢ်သံနၤ တုၤဒၣ်သံလီၤန့ၣ် ပှၤ ဖါတံၢ်မိၤဆိကွၢ် တၢ်တဲအီၤဒိၣ်ဖု ပှၤနစုန့ၣ်တကဘၢယမၤမၢနီၤ တထံၣ်တဆူမၢနီၤ အလါနၤ တၢ်တဲအီၤဒိၣ်ဖု နမ့ၢ်လဲၤတုၤလၢယဟံၣ်မးန့ၣ် နကထံၣ်လၢယဟံၣ်အပူၤန့ၣ် တၤဟိခိၣ်သၣ်ဃံဧါ တၤဃီၤခိၣ်သၣ်ဃံဧါ မ့ၢ်ကဆီမဲဧါ မ့ၢ်ဘီသိၣ်ဧါ မ့ၢ်တၤသူဧါ တလိၣ်တဲဘၣ်ဘၣ်ဂီၢ်ပြးတၢ်တဲအီၤ ဖါတံၢ်မိၤဆိဒီးတဲအါတဲကဲအီၤဘၣ် လၢန့ၣ်တဂၤဒီးတဲတၢ်နီတဖျၢၣ်ဘၣ်နၤဧၢ တဘျီန့ၣ်တၢ်တဲဝဲဒၣ် ဖါတံၢ်မိၤဆိလဲၤလဲၤဟီဖြီဖြီကဲတၢ်တဲအီၤဒိၣ်ဖု ပကဘၣ်ဖီၣ်ယီၤထီၣ်ဝဲဒၣ်တၢ်တဒုလီၤသ့နၤ သးဝဲဒၣ်သးကဲသ့ၣ်ခိၣ်ဒီး သးတဘၣ်လိၣ်ယီၤဘၣ် သးခးဝံၤလံသုခံန့ၣ် သုယီၤဝံၤလီၤတဝဲဒၣ် တၢ်ပိာ်ခွါန့ၣ် ကျဲၤကျဲၤခိၣ်ကျဲၤကျဲၤန့ၣ် မူလံၤမူလံၤ တဲအါတဲကဲဝဲနၤဧၢ ကျီန့ၣ်ဝၣ်ဖဲန့ၣ်တဘိဘ့ၣ်အံၤထီၣ်ဒီးသ့ဂံၢ်ဝၣ်ဂံၢ်န့ၣ် ဖါတံၢ်မိၤဆိလီၤတၢ်ပိာ်ခွါန့ၣ် ယီၤဒီးလဲၤဝဲလၢတၢ်မဲာ်ညါန့ၣ် လဲၤ လဲၤလဲၤလဲၤတုၤလီၤလၢ တၢ်လီၢ်ဒီးဖဲန့ၣ်တတီၤနၤ ပှၤတၢ်လီၢ်ဖဲန့ၣ်တတီၤန့ၣ် သ့ၣ်ဒိၣ်ကျိၤသွါယဲ လၢၢ်ဒီးအိၣ်ဒီးယဲနၤ လၢၢ်ဒိၣ်လၢၢ်ဆံး ပှၤတၢ်လီၢ်တၢ်ကျဲတတီၤန့ၣ် လၢပှဲၤဒီးနံၤဆၢတၢ်ဘၣ်တ့နၤ တၢ်မၤသ့ၣ်ဖးဒိၣ်ဖဲတၢ်ခိၣ်တၢ်ဃၢၤသ့ၣ်တဖၣ်န့ၣ် တၢ်တဲ ဘီသိၣ်ဝးတၢ်စုမ့ၢ်လီၢ်ခီမ့ၢ်လီၢ်နၤဧၢ ဝ့ၢ်ဒီးကွၢ်လၢတၢ်ဒီခိၣ်န့ၣ်မး ဘီသိၣ်အစုမ့ၢ်လီၢ်အိၣ်ဒံး ဝ့ၢ် ဖါတံၢ်သထ့ပူၤဘၣ်န့ၣ် ကွၢ်ဒီး တဝဲဒိၣ်ဖုဒိၣ်ဖု ပတုာ်ကၠိ ပတုာ်ကၠိ အိၣ်ဘှံးအိၣ်သါစဲးဖိ အိၣ်ဘှံးအိၣ်သါစဲးဖိတဝဲ တဘျီန့ၣ် အပာ်လီၤဝဲထိးမုၢ်တဒုလီၤန့ၣ် ဒီးအဝဲဒၣ်ဖါတံၢ်မိၤဆိတၢ်တဲအီၤ ဘၣ်လီၤဒီပုၢ် တမ့ၢ်ဘၣ်တဲဝဲ နကွၢ်လၢန့ၣ် ဘီသိၣ်ဒုးဘၣ်ဒီးတပြံဘီသိၣ်ဘၣ်နၤ, နကွၢ်ဒ်ဝၤထီၣ်တၢ်န့ၣ် ဘၣ်ဒီးကညိတဖိတၢ်လၢသ့ၣ်ခံန့ၣ်, ဝ့ၢ်ဘီသိၣ်ဘၣ်ဒီးကဒိၣ်ဃးဃဲနၤ ပၢၢ်တုၤလၢညိထီၣ်တုၤတမီၢ်န့ၣ်ဒုး ကဘၣ်မ့ၢ်လၢဘီသိၣ်ဖးဒိၣ်လၢလီၤဘီလီၤမုၢ်လီၤတဲဝဲ, နကွၢ်လၢသ့ၣ်လံန့ၣ် တခိၣ်ခံခိၣ်န့ၣ် ဘီသိၣ်စုမဲာ်လီၢ်လဲၤလဲၤဒီးဝၤတၢ်န့ၣ် ကဲဃဲဒီး, တဘျီန့ၣ် ဖါတံၢ်မိၤဆိန့ၣ် မဲာ်သၣ်ချံလဲၤကျ့ဘၣ်လၢတၢ်မဲာ်ညါန့ၣ် ထံၣ်လီၤဘီသိၣ်ခီလီၤနီၤ, တဲ ဒီပုၢ်ဒီပုၢ်, နဲကွၢ်ဘီသိၣ်ဒုးခီလီၤဒုးဝဲ, ပှၤသထ့ဖုပှၢ်ဟဲဃီၤဖြီဖြီဖြီန့ၣ်, ကွၢ်လီၤဖဲဟီၣ်ခိၣ်ဒ့လိၤန့ၣ်, ဘီသိၣ်တဒုဒီးခီလီၤဒုးတပြံဘီသိၣ်ဘၣ်နၤ, တဲဖိစၢ်န့ၣ်ဒုး ဘိကဒိၣ်န့ၣ် မီလီခိၣ်ကုညါနၤဧၢ, ဝ့ၢ် ပှၤ သထ့ဖုပှၢ်နံၤမုၢ်လံၤမုၢ်လံၤ သ့ၣ်ခၢၣ်အဝဲဒၣ်ဖါတံၢ်မိၤဆိကွၢ်ဒီးဖျီတၢ်တဲအီၤဒီပုၢ်, နနံၤနီၢ်မုၢ်လံၤမုၢ်လံၤဘၣ်လဲၣ်တဲဝဲဒၣ်, အါပှၤကဲထီၣ်လံကဲထီၣ်လံတဲဒၣ်, ဘၣ်ဒီးဘီသိၣ်တဒုဒုးသးကွၢ်လၢခီလီၤအံၤဒုး, အတၢ်ကဟဲတၢ်ဖဲဒ်န့ၣ်တသီဒီးခံသီကျဲဒ်လီၤ, တမ့ၢ်လၢခီလီၤလီၢ်လံၤလၢအနွံလၢအလါဘၣ်တၢ်တဲအီၤ, သးဆိကမိၣ်န့ၣ် ကဘၣ်အိၣ်ဖဲတၢ်လီၢ်ဖဲတခွ့တခွါ, မ့တမ့ၢ်ဘၣ်ဒီး အဝဲဟဲဃုအီၣ်ဃးတၢ်ဖဲတၢ်လီၢ်တၢ်ကျဲသ့ၣ်တဖၣ်အံၤအဆူၣ်ဘၣ်ဒီး, တမံၤတမံၤဒီး တၢ်တနၤညါအံၤဒီး, ဘၣ်ထီၣ်တ့ဒဲဖိကၠီလၢသ့ၣ်ခံလီၤ, ဘၣ်ဒိးကဲအီၤ ဘၣ်ဒိးကဲအီၤတၢ်တဲအီၤ, ပှၤဖံယၤဖိန့ၣ် တၢ်ပိာ်ခွါန့ၣ်တဲတၢ်လံ ကဲတၢ်တဲအီၤဖါတံၢ်ဧၢ, ဘီသိၣ်တဒုန့ၣ် တမ့ၢ်ဒ်သိးဘီသိၣ်မုၢ်ဆ့ၣ်မုၢ်ဂီၤဘၣ်, နၢ်ဟူလၢပှၤတဲန့ၣ် ဘီသိၣ်ဒ်သိးလၢထံကစၢ်ကီၢ်ကစၢ် တၢ်တဲအီၤ တမ့ၢ်ဒ်သိးဘီသိၣ်ဝံနါယိယိဘၣ်, တၢ်တဒုန့ၣ် မ့ၢ်ဘၣ်သးအီၣ်ဆၣ်န့ၣ် အဝဲလီၤကီအီၣ်ဝဲလၢအဆူးအဆါအီၣ်လၢကိၢ်ကိၢ်လၢၤလၢၤလၢသံသိဒိလီၤတၢ်တဲအီၤ, နဘၣ်ဒိးကဲလၢန့ၣ် မ့မ့ၢ်ဒ်ဒ်ဂ့ၤလံတဲဝဲဒၣ်, အံၤဒ်သးခးန့ၢ်ဝဲဒၣ်ထိးမုၢ်တဒုဒီး ကဲဒီပုၢ်, နကိးလီၤနကါလီၤတထံၣ်တၢ်တဲအီၤ, ဝဲတဘျီန့ၣ် ဖါတံၢ်မိၤဆိန့ၣ် ကိးလီၤကါလီၤမၤန့ၢ်အခီၣ်ကံၣ်ဒုးဖးဒိၣ်တကပၤန့ၣ်, ဝဲတဘျီန့ၣ် ဟံးန့ၢ်ဝဲဒၣ်န့ၣ် သ့ၣ်ခိၣ်ဖုပှၢ်န့ၣ် ဟံးန့ၢ်ဝဲဒၣ်ဘၣ်ဃးလၢထိးမံၤအသွံၣ်အသွံၣ်န့ၣ် လူၤဖှိဖဲတၢ်ခိၣ်တၢ်ဃၢၤဖဲသ့ၣ်ခီၣ်ထံးဝၣ်ခီၣ်ထံး လူလီၤဖဲတၢ်သွံၣ်ဖဲ ဟီၣ်ခိၣ်ဒုလၢန့ၣ် ပှၢ်ဂီၤတလၢ်ပာ်နၤဧၢ, ဝဲကစၢ်န့ၣ်သ့ၣ်ဃၢၤကံၣ်သ့ၣ်ဂီၤကွၢ်လၢ ဘၣ်ဒီးကဲထီၣ်လံနၤဧၢ, ကဲ ဒီပုၢ်မိၤဆိ, န့ၣ်တၢ်နၤညါဒ်မ့ၢ်ဘၣ်ထီၣ်တ့ဒဲဖိကၠီလၢသ့ၣ်ခံ မ့ၢ်တၢ်လီၢ်တၢ်ကျဲနကွၢ်ဒံး မ့ၢ်အကွဲးပဲဖဲလဲၣ်တကွဲးကွဲးလဲၣ်, ဖါတံၢ်မိၤဆိကွၢ်တၢ်ဃဲ ဃဲဃဲဃဲ အပှၤမ့ၢ်လၢသ့ၣ်ခံဝၣ်ခံဒံးဘၣ်ဒီးအစ့တပျ့ၤဒိၣ်ဒိၣ်ဘၣ်နၤဧၢ တၢ်တဲအီၤဒီပုၢ်, ဒီးအစ့တပျ့ၤဒိၣ်ဒိၣ်ဒီး အိၣ်ခိးလၢကီၢ်လါဒ့ဒီး ဘၣ်ကကဲထီၣ်နၤ, အိၣ်ခိးကီၢ်လါဒ့ဘၣ်နထံၣ်ဧါ, ဖဲကလံၤလီၤန့ၣ် အိၣ်ဒီးလၢၢ်ဖးဒိၣ်ဖဲန့ၣ်တဖျၢၣ်န့ၣ်ဧါ, ပသၢန့ၣ်ပလဲၤထီၣ်အိၣ်ခိးခးဝဲဒၣ်ဘီသိၣ်ဖဲန့ၣ်ဝံၤလီၤ, အံၤဒ်တၢ်ဖံးတၢ်ညၣ်အိၣ်ဖဲဒုး တယံာ်တမီၢ်မ့ၢ်ဟဲလီၤဒီး မ့ၢ်ဘၣ်ခးဒီး နခးနထံၣ်တုၤကွၢ်ကၠိဖျါကိးညါတစဲးဖိတၢ်တဲအီၤ, တဘိတယွၤနခးမုာ်ပိာ်လီၤ, ဖဲတၢ်ခိၣ်တၢ်ဃၢၤသ့ၣ်မတၤ တၢ်လီၢ်လီၤပျီတစဲး ကွဲးဘၣ်ပိာ်လီၤတၢ်တဲအီၤ, မ့ၢ်မၤလၢသ့ၣ်ခံဘၣ်ဒီးစ့တပျ့ၤဘၣ်တၢ်တဲအီၤ, အခါအံၤတၢ်မုၢ်ဃ့လီၤ 3 နၣ်ရံၣ် 4 နၣ်ရံၣ်နာ်က့သ့ၣ်ဂ့ၤ, တၢ်သ့ၣ်တီၣ်ဝၣ်တီၣ်ယဲန့ၣ် မၤသးတၢ်ခံးလီၤဖျဲးတစဲးဖိနၤ သ့ၣ်ခိၣ်ဖုပှၢ်ကွၢ်ဂီၤ ဒီးဒဝဲသ့ၣ်ညါကွၢ်လၢနၤယါ ကဲ, တဘျီန့ၣ် ဘံလီၤကဲကဲဒၣ်ဖဲန့ၣ် ဘၣ်ဃးလၢထိးမံၤခီဖဲန့ၣ် တကပၤခံကပၤန့ၣ် တၢ်ခိၣ်တၢ်ဃၢၤန့ၣ် သွံၣ်သွံၣ်လဲၤလဲၤနၤဧၢ, သ့ၣ်ခိၣ်ဖုပှၢ်ဒီးအိၣ်လၢသးပူၤဒီး ဘီသိၣ်တဒုဒီး နကဒုနကကိးဖျဲၣ် နကဒုနကကိးလဲၣ်ဒီး နၤဒီး နကဘၣ်ဘျးထီၣ်လၢယၤဒၣ်ဟီ, နကဘၣ်လဲၤအိၣ်လၢယၤလၢယဟံၣ်ဒ်လီၤတံၢ်ဘၣ်လံ, နံၤဒၣ်ကမူ ကမူကမူနၤဧၢ, တဘျီန့ၣ်ဒီး တၢ်တဲဝဲဒၣ်အီၣ်ဒၣ်ဖဲထိးမံၤညၣ်န့ၣ် ကါအီၣ်က့ၤဝဲဖဲန့ၣ်, တဖျၢၣ်ဖိတုၤလၢအီၣ်အီၣ်ဝံၤလီၤန့ၣ် ခံဂၤသၢန့ၣ်က့ၤထီၣ်ဖဲလၢၢ်ဖးဒိၣ်တဖျၢၣ်န့ၣ်အခိၣ်န့ၣ်, ထီၣ်တုၤဖဲလၢၢ်ဖးဒိၣ်တဖျၢၣ်န့ၣ်အခိၣ်လီၤန့ၣ် တၢ်တဲဝဲကလံၤဖိန့ၣ်တဲထီၣ်ကသု ကသုကသုနၤ, တၢ်မၤအဝဲသ့ၣ်သ့ၣ်တဖုန့ၣ် အိၣ်ဒၣ်လၢကလံၤလီၤတကပၤနၤဧၢ, အိၣ်ဒၣ်လၢကလံၤလီၤတကပၤန့ၣ် တၢ်တဲဝဲဆၣ်ဖိကီၢ်ဖိမ့ၢ်ဟဲနာ်က့သ့ၣ်ဒီး တၢ်တနၢဘၣ်အကၠိဘၣ်, မ့ၢ်ဘၣ်ကလံၤထီၣ်တပၤဒီး ဘၣ်သ့ၣ်ကလံၤတဲထီၣ်ယဲန့ၣ်ဒီး ဆၣ်ဖိကီၢ်ဖိကနၢဘၣ်အကၠိဒီး တၢ်ဆှါသ့ၣ်သ့လီၤမး, ပှၤဖဲန့ၣ်တၢ်တဲဝဲဒၣ်န့ၣ် ကၠိဖိန့ၣ်မုၢ်ဟါလီၤတုၤ, လၢမုၢ်ဟါလီၤတုၤန့ၣ် တၢ်တဲဝဲပှၢ်တဘ့ၣ်န့ၣ် တၢ်ဘှ့ၣ်တၢ်ဘှီၣ်ညါ, တၢ်တသီၣ်တၢ်တသဲဝဲနီတမံၤမံၤဧါ, တကံၤဖိ သီၣ်ဂီၤဖိ တၢ်ဖိလံၤဖိဃၣ်ဒိကအိၣ်ထွံၣ်မံၤ, ဆၣ်ဖိကီၢ်ဖိလၢဟးဃုအီၣ်ဆူးအီၣ်ဆၣ်လၢမုၢ်နၤတၢ်ခံးသ့ၣ်န့ၣ်, တၢ်တမံၤမးတကိးဘၣ် အိၣ်ညါဘှီၣ်ယုၢ်လီၤနၤ, ပှၢ်ဖါတံၢ်မိၤဆိကနၣ်ထီၣ်တၢ်ဃဲ ဃဲဃဲအပှၤဒီးတၢ်တဲအီၤဒီပုၢ် ပှၢ်တဘ့ၣ်ဒ်သိးသးပလၢၢ်ဘၣ်သိးဒီးအကၠိကမီၤဆူၣ်နၤဧၢ, ဆူၣ်ဧါတဆူၣ်ဧါဒီး ပၢၢ်တုၤလၢတကံၤဖိသီၣ်ဂီၤဖိဆၣ်ဖိကီၢ်ဖိမးတသီၣ်ဘၣ် တၢ်တဲအီၤ သ့ၣ်ခီၣ်ဖုပှၢ်ဒီးကစၢ်နၤလီၤသးဘူၣ်ယဲနၤဧၢ, တၢ်လၢညါဘၣ်ဒီးတဲဖိဆၣ်န့ၣ်, ဆၣ်ဖိကီၢ်ဖိဒီးကလီၤလၢအစုပူၤဒီး ဘၣ်ဒီးတစှၤယဲဘၣ်နၤ, တအီၣ်တနီၤဒီးကွၢ်မၤပာ်လၢ်ပာ်တနီၤတဲဝဲဒၣ်, တၢ်တဲအီၤဒီပုၢ်, နပျံၤမနုၤလဲၣ်တၢ်တဲအီၤ, ကဲ က့ဒၣ်မိၤဆိဒီး နဘၣ်ပျံၤမးတၢ်တဘၢဘၢန့ၣ်ဖဲလဲၣ်, ပျံၤတမံၤဘၣ် တၢ်လၢနဟးလၢခ့ပူၤလၢပှၢ်ပူၤဒီး နကဘၣ်လီၤတၢ်ပလီၢ်ပဒီ, တၢ်ပလီၢ်ပဒီန့ၣ် ကိၣ်ရ့ဒၣ်ပအိၣ်သၢညါ ပမဲာ်သၣ်ချံဃုဖျၢၣ်ညါဒီး ပကွၢ်တၢ်ကတကုၤဝဲယဲသၢ, တမ့ၢ်လၢဖိဒံဖိသၣ်နီတဂၤလၢၤဒီး အိၣ်ဖဲန့ၣ်ပှၤစဲးနီၣ်လၢလၢဒီးတၢ်တဲဧါ, မ့ၢ်ဧါတၢ်တဲအဖိဒိၣ်, ကွၢ်ဃီၤတၢ်ပိာ်ခွါမဲာ်သၣ်န့ၣ် တၢ်ပိာ်ခွါန့ၣ်အမိၢ်လၢမိၢ်လၢကျဲၤကျါခိၣ်ကျဲၤကျဲၤတဲနီတမံၤဘၣ်, တကၠိဖိန့ၣ် အဝဲသ့ၣ်သ့ၣ်ခံဂၤသၢဂၤန့ၣ် အိၣ်ခိး, အိၣ်ခိးဝဲန့ၣ် တၢ်တဲဝဲတနၣ်ရံၣ်, ခံနၣ်ရံၣ် တ့ၢ်တၢ်ဒၣ်ဖဲန့ၣ်လံ တၢ်တဟဲဝဲနီတမံၤဘၣ် တၢ်တသီၣ်တၢ်တသဲဘၣ်, ပှၤဒီး, ခံဂၤသၢဂၤန့ၣ် ပှၢ်ဖိလဲၤလီၤစုဃဲၤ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 ဒီးဖဲလဲၣ်နၤ, သ့ၣ်ကပှၢ်ပဒိးပဒ့ၣ်မ့ၢ်လီၤတိာ်သံဖိတဒုဒီးဖဲလဲၣ်နၤ, မုၢ်နၤတၢ်ခံးယီၤထီၣ်ဒီးကအဲၣ်ဒီးတၢ်အီၣ်တၢ်အီတဘၢဘၢမ့ၢ်တဲဟဲပၢၢ်ထီၣ်ဒီးဖဲလဲၣ်နၤဧၢ, ပှၤဝဲခိးတၢ်န့ၣ် အသူၣ်တစူၤသးတစူၤဘၣ်ဒီးဆိၣ်ဒီးထုဒီးဖဲန့ၣ်, ဝဲဒၣ်အံၤတၢ်ပှၤတဂၤန့ၣ်မး တဲဝဲဒၣ်ဖါတံၢ်မိၤဆိဒ်သးလၢ တၢ်နဟးလၢပှၢ်မုၢ်သီထိမ့ၢ်န့ၣ် တၢ်ဆိၣ်တၢ်ထု တၢ်ကတိၤလၢတဃံတလၤ တၢ်ခိၣ်တၢ်ခံသၢန့ၣ်ဒီး ပှၤတသူဝဲဒၣ်အံၤဒ်သူကလၤအတိၢ်အနၢ်လီၤဆီဒီး အဝဲအိၣ်လၢဟံၣ်အဃီယံၤဘၣ်. တဘျီန့ၣ် ဖါတံၢ်မိၤဆိဂံၢ်ဂံၢ်ခိၣ် ဂံၢ်ခိၣ်နာ်က့သ့ၣ်မၤတဘၣ်ဘၣ်, ဒွးတၢ်လၢ ကဟဲစံၣ်အီၤနီတဘျီလီၤ ကူစါယါဘျါလံာ်မ့ၢ်ဝံၤဒီးပှၢ် နကွဲးနဆီတၢ်လၢယကဆီဒီဒီတဒုန့ၣ်သ့ၣ် တမ့ၢ်လၢဖါတံၢ်မိၤဆိအဲၣ်ဒိးဟဲယံၤဘၣ်. တဘျီအိၣ်ခိး အိၣ်ခိးန့ၣ် ဘူးထီၣ်လၢဖးဖီမုၢ်တကွၢ်မုၢ်န့ၣ် လၢယံၤန့ၣ် တၢ်ကလုၢ်ကညီၤတၢ်နၤဧၢ, ကညီၤတၢ်ညါကြုး ကြုးကြုးနၤဧၢ, တဘျီန့ၣ် ပှၢ်ဖါတံၢ်မိၤဆိန့ၣ် ခိၣ်သၣ်ဃံဆူၣ်ကရၣ်တၢ်ညါရၤ, ခိၣ်သၣ်ဃံဆူၣ်ကရၣ်မ့ၢ်ဘံကစၢ်ထီၣ်ညါရၤခိၣ်ကဖီနၤဧၢ, ပှၢ်ခွဲးတံၢ်ဝဲဒီပုၢ်ဒီပုၢ်, တၢ်ဟဲကညီၤသီၣ်လံ တၢ်ဟဲကညီၤသီၣ်လံ, ကနၣ်လၢအကလုၢ်ကညီၤတသီၣ်ဒီး တမ့ၢ်လၢဘီသိၣ်ဖိသၣ်ဘၣ်နၤဧၢ, တၢ်ဆိကမိၣ်မ့ၢ်တကမၣ်ဝဲဒၣ်ဘၣ်ဒီးတဆံခံပျၢ်အိၣ်လီၤညါသၢ တၢ်တဒုအံၤဒီးတကလုၢ်ဒ်လီၤကအုလီၤကညီၤလဲၣ်, ဘၣ်ယၤကလုၢ်သီၣ်လၢယံၤန့ၣ်ဒီး ကညီၤယိယိလီၤဒီးသီၣ်တပရံမးနတၢ်န့ၣ်ဟါ ဝါ သ့ၣ်ကပှၢ်နံၤအမူၣ်လံမူၣ်လံအါဝဲဒီပုၢ်, သးစဲးဒၣ်ယဲလီၤ သးစဲးဒၣ်တၢ်လီၢ်ကီယဲလီၤတဲဝဲဒၣ်, ဘီသိၣ်ဒ့ဒိၣ်န့ၣ် ခးဒ့န့ၢ်န့ၣ်ဒ်သိး နလီၢ်နလၤနသုသ့ၣ်လီၤကပီၤအိၣ်ဒ့ဒိၣ်လီၤတၢ်တဲအီၤ, ဘၣ်ပိာ်ဘၣ်ပိာ် တၢ်တဟါညါယကခးတုၤလၢန့ၣ်န့ၣ်, တဘျီန့ၣ်အိၣ်ခိး အိၣ်ခိးအိၣ်ခိးဖဲန့ၣ်တပျၢ်ဖိန့ၣ်, တၢ်ဟဲသီၣ်ယီၢ်လီၤတၢ်ကယီကဖီလီၤဖိသ့ၣ်လၢ်န့ၣ် ပြဲ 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 ဟဲယီၢ်လီၤတၢ်န့ၣ် တၢ်တဲအပီနၢ်ဟူပီနီၢ်ဟုယဲလီၤ တၢ်မုၢ်ခီဘျီတၢ်ဘှ့ၣ်တၢ်ဘှီၣ်အဃိဒီး နၢ်ဟူဝဲဒၣ်ယဲနၤဧၢ, ဝါ ကၠိဖိန့ၣ်ဒၣ် တၢ်တနၤဒီးတမ့ၢ်လၢလါပှဲၤဘၣ် တမ့ၢ်လၢလါသံဘၣ် တၢ်မနုၤလါန့ၣ်လီၤဖးဖီ နတၢ်တဲဒၣ်, လါလီၤဖးဖီန့ၣ် ဖဲဝဲဒီးကအဲၣ်လီၤဒၣ်ထိးမံၤတၢ်လီၢ်တၢ်ကျဲတကွဲးဒီးကအဲၣ်ဘီသိၣ်တဒုန့ၣ်, မၤသးဖဲန့ၣ်တၢ်တဲဒၣ် တၢ်လီၢ်လီၤဃိဖဲန့ၣ်တကွဲးန့ၣ် ကွၢ်တၢ်ဖျါဖဲန့ၣ် ခံခံပီပီ ခံခံပီပီနၤဧၢ, ခဲန့ၣ်ကွၢ်ဟဲဖျါသူ သူသူယုၢ်တဒုနၤ ပှၤတပရံဘၣ်နၤဧၢ တၢ်ဒု ဝ့ၢ်မ့ၢ်တဲလၢတၢ်ကတိၤလၢာ်ဒီး နဲသိးညါပနၢ်ဒီဒီတဒုညါသၢ, ဝ့ၢ် တဘျီန့ၣ်ဒီး ဖါတံၢ်မိၤဆိန့ၣ် တၢ်တဲဆိၣ်ခံထီၣ်မၤညါရၤဒီး ဘီသိၣ်လၢအဒိၣ်အထီဒီး ဘၣ်ယၤလၢညါဒီးထံၣ်ဘၣ်ယဲဒီး တၢ်တဒုဖဲလဲၣ် တၢ်ဖိလဲၣ်ဝဲ ပှၤကိးဒၣ်လၢကီၢ်ကစၢ်ဒံးဘၣ်ဒီး ကမံလၢတၢ်တဒုလီၤဒီး ဝ့ၢ် တဘျီဒီးမ့ၢ်ဘၣ်ဃးလၢ သ့ၣ်ခီၣ်ဖုပှၢ်ဒီးကတဲာ်ကတီၤတၢ်ဘၣ်ကျိချံပှၤသၣ်လံ တပျၢ်ဖိလီၤန့ၣ် ဘီသိၣ်န့ၣ်ဟဲဘူးဃီၤ ဘူးဃီၤဘူးကတုၤဖဲထိးမံၤတဒုန့ၣ် ဖဲဝဲဒီးကဲန့ၣ် ဖးပျဲၢ်ကျိသးဃဲ တပျၢ်ဖိန့ၣ် အတၢ်ကအီလီၤတၢ်ဖဲန့ၣ် တၢ်သီၣ်ညါညွဲၣ် ညွဲၣ် ညွဲၣ် အါလၢန့ၣ်ဒီး တၢ်တဲသ့ၣ်ခီၣ်ဖုပှၢ်န့ၣ် ပညိၣ်ဝဲဒွးလၢမ့ၢ်လီၤဝဲခီၣ်သၣ်ဃံလၢအခီၣ်သၣ်ဃံမး မ့ၢ်ဘၣ်ခးဒီးကခးဆိကမိၣ်ဝဲဒၣ် ဘၣ်ဆၣ်သနာ်က့ ပညိၣ်ဝဲဖဲန့ၣ်တပျၢ်ဖိန့ၣ် ဖဲနၢ်တက့ၤထံးန့ၣ် တၢ်ပိာ်ခွါန့ၣ် အကျီပာ်အိၣ်ထီၣ်လံနၤဧၢ လၢတၢ်ပိာ်ခွါကျီပာ်အိၣ်ဝဲန့ၣ် တၢ်တဲဒၣ်ပှၤခးဝဲဒၣ်န့ၣ် တမ့ၢ်ခးလၢတလီၤဒိဘၣ် ခးလၢသရ့းဖိနၤဧၢ, ဝ့ၢ်တၢ်လၢဘၣ်ဖဲဘီသိၣ်န့ၣ် နကပၤထံးန့ၣ် ဘီသိၣ်န့ၣ် ကိးပာ်သူထီၣ်လံအဆၢန့ၣ် တၢ်တဲဖးပျဲၢ်ကွၢ်ထီၣ်တၢ်လၢလၢၢ်ဖးဒိၣ်ဖဲ အဝဲသ့ၣ်သ့ၣ်သၢန့ၣ်အိၣ်န့ၣ် ကွၢ်ထီၣ်ဖဲလၢၢ်ဖးဒိၣ်ဖဲအဝဲသ့ၣ်သ့ၣ်သၢန့ၣ်အိၣ်လီၤန့ၣ် ဘီသိၣ်န့ၣ်ကညီၤကိးဖှးထီၣ်ကလုၢ်ဖးဒိၣ်န့ၣ်န့ၣ် ဝ့ၢ်တၢ်တဲဝဲထိၣ်မံၤဆီမံၤဝဲတၢ်ကိၢ်တၢ်ဃၢၤန့ၣ် တသီၣ်တသဲဒီး တုၤလၢဘီသိၣ်န့ၣ် ကိးဖှးထီၣ်ဆၢန့ၣ် ယိၤကဝဲၢ်ပျီကဒီဖဲန့ၣ် ပူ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  တအိၣ်ဝဲန့ၣ် ဘီသိၣ်န့ၣ် တၢ်ညီလၢတၢ်တီၢ်ထံးန့ၣ် က့ၤကံၣ်ဒီးက့ၤကံၣ် က့ၤကံၣ်ဒီးက့ၤကံၣ်ဒီးလီၤမၢ်နၤဧၢ, ပှၤသ့ၣ်ခီၣ်ဖုပှၢ်န့ၣ် အပူၤဝံၤထီၣ်သးဒိၣ်ထီၣ်တၢ်လံနၤဧၢ, တကၠီၣ်ဖိန့ၣ် ပညိၣ်ဝဲကျိလိၤလၢတၢ်ပိာ်ခွါတၢ်နၤဧၢ, လီၤတိာ်သံဖိ မရၤမုၢ်နခးတၢ်လဲၣ်ဟါ, ယတဲနၤယကခးဒီး နခးဒီးတသံယဲဘၣ် နခးယဲန့ၣ်မ့ၢ်နခးပျုၤခးကၠိဧါဟါ, ယငါနၤအံၤန့ၣ် တမ့ၢ်လၢယငါနၤလၢသ့ၣ်လီၢ်ဝဲနီၤ, ယငါနၤလၢကျိၣ်လၢစ့တၢ်ဒီး နခးမနၤလီၤ, ဘၣ်ခးကန့ၣ်လီၤကျိဧါဟါဝဲ, ဝဲဝဲသူၣ်ဒိၣ်သးဖျိးတၢ်ဖးန့ၣ်နၤဧၢ, တၢ်ပိာ်ခွါန့ၣ် အတၢ်ကွၢ်ဃီၤသ့ၣ်ကိၣ်ပှၢ်ဘျး ဒ်သိးအတၢ်ပှၤနဲၣ်အီၤလၢကျိနာ်က့သ့ၣ်န့ၣ် အကစၢ်တခဲဝဲဒၣ်ဘၣ် ဒ်သိးတၢ်ပျံၤတၢ်ဖုးဒိၣ်ဘၣ် ကွၢ်ဃီၤတၢ် ကွၢ်တၢ်သ့ၣ်ကိၣ်ပှၢ်မဲာ်သးန့ၣ် ကဲ တၢ်တဲအီၤဖါတံၢ်ဧၢ သးခးဝဲဒၣ်ဘီသိၣ်တဒုန့ၣ် ဘၣ်မနုၤဃီန့ၣ် အတၢ်ထံၣ်ဆိပှၤလံတၢ်တဲအီၤ, အလဲၤထံၣ်ဆိပှၤယဲလဲၣ်, အကွၢ်လီၤတၢ်ဖံးတၢ်ညၣ်လံန့ၣ် အကလဲၤထံၣ်ဆိပှၤယဲလီၤ, ယကွၢ်လၢကီၢ်သၣ်ဃံမ့ၢ်လိၤလၢကၠိမးန့ၣ် ယကခးဒီး, နလဲၤခးဆိလၢတၢ်ဘၢၣ်စၢၤနၤန့ၣ် မ့ၢ်တသံဘၣ်ဘျီန့ၣ်မၤယဲလီၤဟါ, သးခးန့ၣ်တၢ်တဲဝဲဒၣ် တၢ်ဘၣ်ဒိလံတဲဝဲဒၣ် တမ့ၢ်လၢစံၣ်ကယံၤလၢၤဘၣ်, ဘၣ်ဒိနာ်က့သ့ၣ်ဂ့ၤဒီး နကလဲၤလူၤယဲလီၤ, တၢ်မုၢ်နၤတၢ်ခံး ဖါတံၢ်, နတၢ်တဲအါတဲစၢၤရၤလဲၣ်နၤ, ဘီသိၣ်တဒုဒီး ပလဲၤခးဘၣ်ဒိလၢ မ့ၢ်တနၤလဲၤစံၣ်ကွၢ်ဒိဝဲဒၣ်, တိၢ်ဖိန့ၣ် ခံဂၤသၢဂၤန့ၣ် ညိလီၤဖဲလၢခိၣ်န့ၣ်, လဲၤတုၤဒၣ်ဖဲတၢ်တဲဝဲဒၣ်ဖဲ ဘီသိၣ်တဒုန့ၣ် ကျိသးလီၢ်န့ၣ်, အတၢ်က့ၤစံၣ်လီၤတီၤတီၤန့ၣ် နီၣ်ဘျ့ၣ်တကျိၤ နီၣ်ဘျ့ၣ်တကျိၤနာ်က့သ့ၣ်, ဘီသိၣ်တဒုန့ၣ် အသွံၣ်န့ၣ် အတၢ်လီၤကၠီၤညါကတၢၢ်တၢၢ်ကျဲနထံၣ်အံၤတဲဝဲဒၣ်, ကွၢ်မ့ၢ်ထံတဲဝဲဒၣ်, ဘီသိၣ်တဒုန့ၣ် အဘၣ်ဒိလံ တမ့ၢ်လၢစံၣ်ကယံၤတန့ၢ်တလၢၤဘၣ်, နမ့ၢ်လူၤနာ်က့သ့ၣ်ဂ့ၤန့ၣ်, နလူၤတယံၤဘၣ်နကတိၤလီၤတၢ်တဲအီၤ လၢခံန့ၣ်ခးစိရ့နၤဟါ, ယမ့ၢ်တဲနၤလၢယကခးန့ၣ် ယကခး နခးလၢတၢ်ဘၢၣ်စၢၤ အထံၣ်အဘျီအါခု ယသူၣ်တစူၤသးတစူၤ ယကခးဘၣ်ဖုးနၤတကျိၤဒီးတၢ်တဲအီၤ, တဘျီန့ၣ် တၢ်ပိာ်ခွါန့ၣ်မိၢ်လံ, မိၢ်လံမိၢ်လံ တၢ်ပိာ်ခွါတတဲနီတမံၤဘၣ်, တဘျီသ့ၣ်ခိၣ်ပူၤဘၣ်န့ၣ် ကွၢ်ဃီၤလၢဖါတံၢ်မိၤဆိန့ၣ် ကဲတၢ်တဲအီၤဒီပုၢ်, ကတဲာ်ကတီၤထီၣ်ဘၣ်သးအီၤ ပကလူၤဖးထီဝဲဘီသိၣ်တဒုလီၤ ဘၣ်ဒိလံတမ့ၢ်လၢစံၣ်ကယံၤလၢၤဘၣ် ဖါတံၢ်မိၤဆိတၢ်တဲအီၤဒီပုၢ်ဧၢ ပ့ၢ်ပၠးလဲၣ်, တဲနၤဝံၤလၢဒီးတၢ်လၢ မိၤဆိတၢ်သိၣ်တၢ်သီတၢ်လၢပှၢ်ပူၤန့ၣ် အိၣ်လၢတၢ်ဒုၣ်တၢ်ထု, မုၢ်နၤတၢ်ခံမရၤလဲၤလူၤက့ၤနၤဘီသိၣ်တၢ်ကဝဲၤယဲန့ၣ်လဲၣ်တၢ်တဲအီၤ, အလါ အဝဲက့ၤပညိၣ်နၤကျိၤလၢဖါတံၢ်မိၤဆိဒီး, ကဲတၢ်တဲအီၤဒီပုၢ်, နကၢၣ်နကျိတဂ့ၤနီၤ, ယငါနကျိဒီးက့န့ၣ် ဒီဒူၣ်ဒီထၢညါ, တမ့ၢ်လၢယငါနၤတဘျါခံဘျါဘၣ်နီၤ, ယငါနၤဒီဒူၣ်ဒီထၢညါ, ယမၢလၢနဟဲပၠးယခံ နလူၤပၠးယခံ, ယတမၢလၢနကၢၣ်သံကျိသံဘၣ်, ကဲ, ယမ့ၢ်မၢနလူၤနလူၤ နမ့ၢ်တလူၤယကခးနၤတကျိဖဲလဲၣ်တဲဝဲဖါတံၢ်မိၤဆိန့ၣ်လၢခိၣ်သးနၢ်သး ဘၣ်ဒီးမ့ၢ်ပှၤတဂၤမ့ၢ်ပှၤတၢ်ပယီၤမ့ၢ်ပှၤသွံၣ်တယၢၤဘၣ်ဟီဧါတဟဲဘၣ်ခါဒ် တဲသ့မး ကနၣ်ကလုၢ်ဒ်ဒ်နံၤဒ်ဘၣ်, တုၤလၢဟဲလီၤဝဲမၤတၢ်လၢကပၤလၢကပၤဖဲလဲၣ်. ပှၤတဘျီန့ၣ်ဖါတံၢ်မိၤဆိဒီး တၢ်ဃုထၢတလၢၤဘၣ်. တဘျီန့ၣ်ဖါတံၢ်မိၤဆိန့ၣ် ထုးထီၣ်ဝဲကွဲဘိ ထုးထီၣ်ဝဲစိခံဂၤနီၤ. ပှၤဖးပျဲၢ်မၤကပီၤလံ, မ့မ့ၢ်လၢဖါသ့ၣ်ခိၣ်ဖုပှၢ်ဒီးမၤသး တမၤတၢ်လၢမ့ၣ်အူခံဘၣ်. ဖးပျဲၢ်မၤလၢဒါမ့ၢ်ဘှံးမဲာ်ဖိတဖျၢၣ်နၤဧၢ, တၢ်ကဲယဲနၤဧၢ တဲဖိစၢ်န့ၣ်, ပှၤကဲမ့ၢ်န့ၣ်ဖျိးတခီတဝဲဒၣ်, တဘျီခံဂၤသၢဂၤန့ၣ်လူၤလံ, ဖါတံၢ်မိၤဆိန့ၣ်လၢတၢ်မဲာ်ညါန့ၣ် လဲၤစံၣ်ညီပြူးပြူးပြူးခံဂၤတဂၤန့ၣ် တၢ်တဲသ့ၣ်ခိၣ်ဖုပှၢ်နၤဧၢ, ပှၤကျိလၢလၢကံလီၤဒီး ထံၣ်တဂ့ၤဘီသိၣ်န့ၣ် လၢပၢ်ဂၤဒုဆိကမိၣ်ကခးယဲလဲၣ်, ပှၤလီၤကွဲဘီသိၣ်ဘ့ၣ်ဘီသိၣ်တဒုန့ၣ် အမဲအဘ့ၣ်ဖးန့ၣ်လီၤနၤဧၢ, တၢ်ပိာ်ခွါန့ၣ် စံးပၠးဝဲဖဲသ့ၣ်ခိၣ်ဖုပှၢ်လီၢ်ခံန့ၣ် ကရဲၣ်ကရဲၣ်န့ၣ် ပှၤခံဂၤသၢဂၤန့ၣ် လဲၤစံၣ်ဒီးလဲၤစံၣ် လဲၤစံၣ်ဒီးလဲၤစံၣ်န့ၣ် ဒီးဘီသိၣ်တဒုဒီးအတၢ်န့ၣ် က့ၤအခီၣ်လီၢ်ဒီးအသွံၣ်လီၤကၠီန့ၣ် က့ၤဆူမဲာ်ညါကွ့ၢ်ကွ့ၢ် ဆူမဲာ်ညါကွ့ၢ်ကွ့ၢ်နၤဧၢ, ပှၤတဘျီန့ၣ် ဖါတံၢ်မိၤဆိဆၢထၢၣ်တူၢ်လီၤကွၢ်လီၤတၢ်ကလံၤကျါကလံၤကျါ, သ့ၣ်ခိၣ်ဖုပှၢ်တၢ်တဲအီၤ မ့ၢ်နကွၢ်ပျုၤကွၢ်စၢၤဂၤဟါ, ဖျိးတတးဒီး နအိၣ်ခိးမၤမနုၤလီၤ, နလူၤဃုမဲာ်ချံလီၤတဲာ်ဝဲ, အဝဲဆိးဝဲထုဒီးတၢ်နၤ ဝဲဖါတံၢ်မိၤဆိန့ၣ် ကွၢ်လီၤကဲတၢ်တဲအီၤဒီပုၢ်ဧၢ, ယကနၣ်လၢတၢ်အိၣ်သးဘၣ်ဒီး ပမ့ၢ်လူၤနာ်က့သ့ၣ်ဒီး တၢ်တလဲၤသးဘျ့ဘျ့ဆှီဆှီဘၣ် တၢ်တဲအီၤ, အတလဲၤသးဘျ့ဘျ့ဆှီဆှီဝဲလၢကျဲဒ်လီၤ, နကဲတဲဒ် ကဲဒ်နၤ, ဘီသိၣ်တဒုန့ၣ် ဘၣ်သ့ၣ်သ့ၣ်ဒ်အခိၣ်နူာ်ကလဲၤနၤ, ဒီးဘီသိၣ်ဝံနါဒီးအခိၣ်နူာ်ကလဲၤဝဲသ့ၣ်ဝဲဒၣ်, ခိၣ်နူာ်ကလဲၤနာ်က့သ့ၣ်န့ၣ် ကလဲၤဒိးန့ၢ်ပှၤကူပှၤကညီန့ၣ်မ့ၢ်ဝဲလဲၣ် ပှၤနပဒိးပဒ့တၢ်အါတၢ်လဲၣ်နၤ တၢ်တဲအီၤဒီပုၢ် မ့မ့ၢ်လွဲၢ်န့ၣ်လွဲၢ်နၤ, ကဲတၢ်တဲအီၤဒီပုၢ် သးကတဲပၠးနၤ, တၢ်လၢဘီသိၣ်ဒ်သိးဘီသိၣ်မုၢ်ဆ့ၣ်မုၢ်ဂီၤလၢတၢ်ခိၣ်နူာ်မ့ၢ်တအိၣ်ဘၣ်န့ၣ်, တၢ်လၢအဝဲမ့ၢ်ဘၣ်ဒိသပှၢ်ကတၢၢ်ဒီးအသွံၣ်လီၤပှီၤယုၤအသွံၣ်လီၤတမိၢ်အံၤန့ၣ်, အကဘၣ်လဲၤဝဲကပံၣ်ကပၣ်ဒ့ခံဒ့ခံ ကဘၣ်ဟးဝ့ၤဝီၤဝဲယံၤ, အတၢ်အံၤအက့ၤညါတဘိကျိန့ၣ် က့ၤန့ၣ် တၢ်တဲဝဲဒၣ် နကွၢ်လၢအခီၣ်လၢက့ၤနီၤမၢ ဒ်သိးအတၢ်တအိၣ်ဘှံးတအိၣ်သါဘၣ်, ခံဒီးခံမံၤတမံၤန့ၣ် ဟဲတုၤတမီၢ်န့ၣ် တၢ်တဲအသွံၣ်န့ၣ် အဖျါအါညါကတၢၢ်တၢၢ်, လီၤဂာ်မးလၢအဝဲဒိးကအဲၣ်ပှၤဒီး ဒုးဖျီပှၤလၢအကျိၤ ဒုးဖျီပှၤ ဒုးဖျီပှၤလၢအသွံၣ်, ဒ်သိးပကဟဲလူၤ ပမ့ၢ်လဲၤတုၤဖဲတၢ်လီၢ်တၢ်ကျဲန့ၣ်မ့ၢ် ကဘှီဝဲတကၠိၣ်ကၠိၣ်မး တၢ်တဲအီၤ, ခံမံၤတမံၤန့ၣ် ခိးက့ၤလၢမုၢ်ဆါခီလၢမုၢ်ဂီၤခီမးယါ, မုၢ်မ့ၢ်ဝါထီၣ်တုၤမးပလူၤတပဲာ်ယါဒီပုၢ် အလါနၤတၢ်တဲအီၤဒီပုၢ်, အတဲက့ၣ်တဲကၣ်ရ့ၣ်တဲဝဲဒၣ်, သးဝဲဒၣ်န့ၣ် တထံၣ်ဒီးတထံၣ်လီၤ ကဲလူၤတခီတဲဝဲဒၣ်, န့ၢ်ဂ့ၤတန့ၢ်ဂ့ၤန့ၣ် ပတဲလၢခံတဲဝဲဒၣ်, ဘီသိၣ်ဘီသိၣ်ဒီး ခိၣ်နူာ်လဲၤဖျဲၣ်လဲၣ်လၢကလဲၤဒိးန့ၢ်ယၤန့ၣ် ဒ်မ့ၢ်ဝဲလဲၣ် ကဲလူၤတခီတဲဝဲဒၣ် တဲအါတဲစှၤတဂ့ၤ တဘျီဒီးဖါတံၢ်မိၤဆိန့ၣ် ကွၢ်ဝဲတၢ်ပိာ်ခွါန့ၣ် မဲာ်သၣ်ဘျး ဖိဒိၣ်ခွါန့ၣ် ဖိဒိၣ်ခွါန့ၣ် တဲအါတဲစှၤဘၣ်, ကွၢ်တၢ်ကျ့ကျါကျ့ကျါနၤဧၢ, ဘျီန့ၣ် သ့ၣ်ခိၣ်ဖုပှၢ်တၢ်တဲအီၤ, လဲၤကွၢ်လၢပှၤတဂၤအံၤ ပှၤပျုၢ်တၢ်မဲာ်သၣ် လိၣ်ကွၢ်ဘၣ်တဝဲဒၣ် ဖျိးတခီတဝဲ, မၤတၢ်တၢ် မၤတၢ်တၢ်တဝဲ, တချုးတၢ်ခံလၢၤဘၣ်ဒီး ဖါတံၢ်မိၤဆိဒီးမၤတဘၣ်ဘၣ်, တဘျီန့ၣ် ဖါတံၢ်မိၤဆိန့ၣ် လဲၤစံၣ်အီၤဖဲတၢ်မဲာ်ညါန့ၣ် တိၢ်ဆးထိၣ်ဆးလၢပှၢ်ပူၤန့ၣ်, ပှၤစီခံန့ၣ်လၢညါဝံၤဝါဝံၤဝါ တၢ်ကၠီၤလၢစီခံကၠီၤတကျိၤ စံၣ်တအါတိၢ်အယၤယဲၢ်မး, သကုၤပှၤပှၢ်ယဲၢ်ဒၣ်မံတဖျၢၣ်တကျိၤတခိၣ်, လၢန့ၣ်တဂၤဒ်လိၣ်ဒၣ်မံဒၣ်မါဘၣ်, တၢ်လၢန့ၣ်ခံဂၤကၠီၤဒၣ်မံဒီးမ့ၣ်အူဖးဆါလံဒီး, စံၣ်ပျီဝဲပှၤခံဂၤန့ၣ်အခံန့ၣ် ပှၢ်တဘျီန့ၣ် အဝဲသ့ၣ်သၢသၢန့ၣ် လဲၤစံၣ်ဝဲဒီးတဖျၢၣ်ဖိန့ၣ် ပှၢ်ဖါတံၢ်မိၤဆိဒီးမဲာ်သၣ်လီၤမှဲၤလံနၤဧၢ, ဖါတံၢ်မိၤဆိန့ၣ် ပတုာ်ဒီးဖျိနၤ, ဝ့ၢ်တဝဲဒၣ်ဖုဒၣ်ဖု အိၣ်ခိးအိၣ်ခိး, ဖဲလဲၣ် အိၣ်ခိးဒီးလံတဝဲ ဘၣ်လီၤ ကွၢ်မနုၤလီၤ, တမ့ၢ်ဘၣ်တဲဝဲဒၣ်, ဘီသိၣ်တဒုဒီး ဟဲက့ၤစံၣ်တုၤဖဲကွၢ်ဒံး အခီၣ်လီၢ်လီၤမၢ်ဒီး ကဲထီၣ်လၢပှၤကညီတၢ်အခီၣ်လီၢ်ဖဲလဲၣ်တၢ်တဲအီၤ, ဖီလီၤတဝဲ, အံၤမ့ၢ်ကွၢ်တၢ်ခီၣ်ထံးသ့တဝဲဒၣ် ဝ့ၢ်, တဘျီန့ၣ် အဝဲကွၢ်လီၤတၢ်ခီၣ်ထံးန့ၣ် အုးကဲဃဲဒီးနဒၣ်အံၤဖျီ, ဝါ တဘျီန့ၣ် ဖါတံၢ်မိၤဆိဒုးမဲာ်သၣ်လီၤမှဲၤလံ, ကဲတၢ်တဲအီၤဒိၣ်ဖုဧၢ, နတၢ်အံၤဒုး, ပှၤအက့ၤခီၣ်လီၢ်က့ၤကဲထီၣ်လၢပှၤကညီဒုး နတၢ်အံၤဘၣ်လူၤဒီး တဘၣ်လူၤအနတၢ်ဖဲလဲၣ်, ဒိၣ်ဖု, တၢ်ဂ့ၢ်တၢ်ကျိၤဒုး ကကဲထီၣ်ပှၤကူပှၤကညီ ကကဲထီၣ်ဘီသိၣ်တၢ်ကူယၤဒုးသ့ၣ်ညါဘၣ်, မ့ၢ်ဘၣ်လူၤဒုး ဘၣ်လူၤတုၤလၢအချ့လီၤ တၢ်တဲအီၤ အိၣ်ဒီးနတၢ်အံၤဒီး ကဲထီၣ်လၢပှၤကညီဒီး ကုကုဒီးပခးဒီး မ့ၢ်တကဲထီၣ်ဘီသိၣ် မ့ၢ်အိၣ်ပှၤကညီဒီယုၢ်ယၤန့ၣ် ကဲထီၣ်ပျးလဲၣ် ဒိၣ်ဖုတဝဲစ့တပ့ၢ်ဘၣ်, ဟ့, ပ့ၢ်ပ့ၢ်တပ့ၢ်ပ့ၢ်န့ၣ် ယမ့ၢ်တဲနၤဖျိးန့ၣ် ဖျိးတခီတဝဲဒၣ်, ဝဲတဘျီဒီးဖါတံၢ်မိၤဆိမၤတဘၣ်နၤ မ့ၢ်ဖျိးတဖျိးတဝဲ, တဲကတၢၢ်န့ၣ် ဖါတံၢ်မိၤဆိန့ၣ် ကၠီဒီးဖဲတၢ်မဲာ်ညါန့ၣ်, ပှၤသဲကူပူပှၢ်န့ၣ် စံၣ်ပျးဝဲဖါတံၢ်မိၤဆိခံန့ၣ် စံၣ်ဒီးစံၣ်, စံၣ်ဒီးစံၣ်, စံၣ်န့ၣ်တၢ်တဝဲတ့ၢ်တၢ်ထီၣ်ဘးတနၣ်ရံၣ်ညါယနၤ ထီၣ်ဘးတနၣ်ရံၣ်ဖဲလဲၣ်မးန့ၣ် တၢ်တဝဲလဲၤတုၤလီၤလၢ တၢ်လီၢ်ဖဲန့ၣ်တကွဲးန့ၣ်, လဲၤတုၤလီၤတၢ်လီၢ်ဖဲန့ၣ်တကွဲးန့ၣ် ပှၤဖါတံၢ်မိၤဆိဒီးသဲခိၣ်ပူပှၢ်န့ၣ် မဲာ်သၣ်ချံကျိဒီလံ, ထံၣ်ဝဲလၢတၢ်မဲာ်ညါန့ၣ် တၢ်သူၣ်ထီၣ်လီၢ်လံၤအိၣ်ဝဲဒၣ်တဖျၢၣ်နၤ, ကွၢ်ကၠိဃီတၢ်ဃဲဃဲန့ၣ် တိၢ်လၢပှၤဒဲတဖျၢၣ်နၤ, ပှၤဒဲတဖျၢၣ်န့ၣ် အခီၣ်ဖိဒီးဖးထီညါက့ၤ, ထီၣ်တထီၣ်ဒီး ကဘၣ်ပှၤကညီတစိၤညါက့ၤနၤ တၢ်မၤကွၢ်လၢဟံၣ်လၢ်ခိၣ်ဒီးအတၢ်လီၢ်လံၤလံနၤ, တဲပိစၢ်န့ၣ်, ဒ်သိးလၢပှၤတ့လၢကဟံၣ်လၢ် ဒ်သိးအဃၣ်အီၣ်အခိၣ်လီၤဖျိ မနၤလီၤဖျိ ဖုဒၣ်ကပၤန့ၣ်သ့ၣ်လီၤပှီၢ်လၢန့ၣ်က့လ့က့လီၢ်လံၤတကဲလံဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်ခံဂၤသၢဂၤန့ၣ် ဟဲလူၤပျံၤယၤဝဲဘီသိၣ်တဒုဖဲအသွံၣ်လီၤကၠီၤန့ၣ်, ဒီးတၢ်သွံၣ်လီၤကၠီၤထီၣ်ဝဲဒၣ်တၢ်က့ၤထီၣ်ဝဲဒၣ်ဖဲဒဲဖိကၠီၤတဖျၢၣ်န့ၣ်အပူၤန့ၣ်, တဘျီန့ၣ် တၢ်တဲသ့ၣ်ခိၣ်ပူၤပှၢ်ဒီးကွၢ်ကီး ဟ့ၣ်တဝဲဒီပုၢ် ဘီသိၣ်ဘှ့ၣ်မဲာ်တဒုအတၢ်က့ၤထီၣ်ဖဲ ဝဲဒၣ်ဒဲဖိကၠီၤတဖျၢၣ်န့ၣ်ပူၤလီၤ. ကဲ မၤတၢ်တၢ် မၤတၢ်တၢ် လဲၤထီၣ်လဲၤထီၣ်တဝဲ, ဘၣ်ဒီလံ ဘၣ်ဒီလံ ဘၣ်ဘၣ်တဘၣ်ဘၣ် တၢ်သံလၢတဲတဘၣ်ဘၣ်တဝဲ. ပှၤတဲကတၢၢ်န့ၣ် ဖါတံၢ်မိၤဆိဒီးသ့ၣ်ခိၣ်ပူၤပှၢ်န့ၣ် လဲၤထီၣ်စံၣ်ကရီလၢဒဲဖိကၠီၤပူၤန့ၣ်, လဲၤထီၣ်သီဖဲန့ၣ် ကြီကြဲးကြီကြဲး တၢ်ပိာ်ခွါန့ၣ် ဟဲထီၣ်ပၠးကံဝဲလီၢ်ခံန့ၣ် ကးကၢကးကၢ, တၢ်ပိာ်ခွါတမ့ၢ်လၢခိၣ်ဃၢခံဃၢယဲၢ်ဘၣ်, တၢ်မၤတမ့ၢ်လၢတၢ်ဂ့ၢ်တၢ်ကျိၤဘၣ်ဒီး ဘၣ်ဒီးလၢကျိၤလၢကျါန့ၣ်, ပှၤသ့ၣ်ခိၣ်ပူၤပှၢ်ဒီးဖါတံၢ်မိၤဆိန့ၣ် လဲၤထီၣ်တုၤလၢဟံၣ်ပူၤလီၤန့ၣ် ခံဂၤန့ၣ်မဲာ်သၣ်ချံကျိလီၤကဒံ, ဖုမၤဆၢဖုနၤဧၢ သ့ၣ်ခိၣ်ပူၤပှၢ်သ့ၣ်, တၢ်လီၤကမၢတၢ်လီၤကမၣ်ဘၣ်နၤဧၢ. ထံၣ်ဝဲလၢဒဲဖိကၠီၤပူၤန့ၣ် တၢ်တဲအိၣ်ဒီးတၢ်ပိာ်ခွါတဂၤ, နတၢ်ပိာ်ခွါဖိန့ၣ် တၢ်တဲဒၣ်အသးနံၣ်ဒ်ကွၢ်လၢအသးနံၣ်သးလါဒီးမဲာ်သၣ်ညါဘီဘီလီၤနၤ, တၢ်န့ၣ်ကိးဝဲဒၣ် 15 နံၣ်လီၤ. ဝ့ၢ်အကပၤန့ၣ် တၢ်တဲဒၣ်သွံၣ်လီၤပှီၤယုၢ် အတၢ်ဆ့ၣ်နီၤကသါဃိသါဃဲ, နကွၢ်ထီၣ်ဝဲပှၤခံဂၤသၢဂၤန့ၣ်မဲာ်သၣ်န့ၣ်, ဟ့, ဖါတံၢ်ဧၢ, မၤစၢၤယၤဒံး, မၤစၢၤယၤယ့ၣ်, ပှၤယမၤတပ့ၢ်လၢၤဘၣ်, သွံၣ်လီၤလူအါထီၣ်မး ဖါတံၢ်ဧၢ. ဝ့ၢ်, တဘျီန့ၣ်ဒီးသ့ၣ်ခိၣ်ပူၤပှၢ်သ့ၣ်ကၠီၣ်ထံမၤသးယဲနၤဧၢ, တဘျီဒီးပှၤဖါတံၢ်မိၤဆိန့ၣ်ကွၢ်လီၤဃဲးဃဲး, ဒီးတၢ်ပိာ်ခွါတဂၤဒီး မ့မ့ၢ်ဒီးဘီသိၣ်ဝံနါပျၢ်လဲၣ်နၤ, ဒီးအကၠိသ့ၣ်မတၤဒီး တနၢၤလၢဘီသိၣ်တၢ်ကဝဲၤတၢ်ဒူတၢ်ကိးအကၠိ, ကွၢ်လၢအမဲာ်သၣ်ချံပူၤဒီး တလီၤဃာ်လၢတၢ်ဒူတၢ်ကိးအံၤဘၣ်. ဒ်သိးလၢဘီသိၣ်ဝံနါတနီၤနီၤ ကထိၣ်လီၤကဲသးပှၤကညီ ဖဲလဲၣ်ကထိၣ်လီၤကဲသးပှၤကညီန့ၣ်, အဝဲသ့ၣ်သ့ၣ်န့ၣ် အမဲာ်သၣ်ချံန့ၣ်အိၣ်ဒီးအဟ့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ပိာ်ခွါဖိတဂၤန့ၣ် အမဲာ်သၣ်ချံန့ၣ် အဟ့ၣ်ဒီးတၢ်ဒူတၢ်ကိးတဝၣ် ဒ်သိးပှၤကညီမုၢ်ဆ့ၣ်မုၢ်ဂီၤနီၤ ဒီးမဲာ်ထံဒီးမဲာ်နိ ပျုၤလီၤဝါမနၤလီၤဝါနၤဧၢ. ပှၤဖါတံၢ်မိၤဆိကွၢ်အီၤဒီး ကဲတၢ်တဲအီၤဒိၣ်ဖု, တမံၤတမံၤန့ၣ်ဘၣ်ဒီးလိၣ်မၤစိးဖိဒိၣ်တဂၤဘၣ်, တမံၤမံၤဒီးဃ့တၢ်မၤစၢၤတဘၣ်ဒီးဘၣ်မၤစၢၤလီၤသ့တဝဲဒၣ်. ဟ့, ဖါ, သ့ၣ်ခိၣ်ပူၤပှၢ်တၢ်တဲအီၤလဲၤမၤစၢၤပျုၤဧါဟါ, တၢ်န့ၣ်တမ့ၢ်ပှၤကူပှၤကညီဘၣ်နီၤ, ကဲထီၣ်ဘီသိၣ်ဝံနၤ, နလဲၤမၤစၢၤဘိးဘိးခုခုဒီး အဝဲကကျါဝဲက့ၤအ့ၣ်နၤ တၢ်တဲအီၤ. အါလၢနၤ တၢ်တဲအီၤဒိၣ်ဖု, တၢ်ဝဲတမ့ၢ်လၢဘီသိၣ်ဝံနၤဘၣ် တၢ်တဲအီၤ. ဒီးတမ့ၢ်ဒီးဘီသိၣ်ဝံနၤယဲလဲၣ်, ပဟဲလူၤပျးဝဲဘီသိၣ်တဒုန့ၣ်ဒီး ဟဲစံၣ်စံၣ်ဝံၤဒီးအခီၣ်လီၢ်တကဲထီၣ်ပှၤကညီ, ခီၣ်လီၢ်ကဲထီၣ်ပှၤကညီန့ၣ် အသွံၣ်လီၤကၠီၤကတၢၢ်တၢၢ်ကျဲဒီး အသွံၣ်ဒီး ပဟဲလူၤပျးဝဲအသွံၣ်န့ၣ်ဒီး ဟဲစံၣ်ဟဲစံၣ်ဒီး တၢ်ထီၣ်ဖဲဒဲဖိကၠီၣ်ပူၤဒီး တမ့ၢ်လၢဘီသိၣ်ဝံနၤကမ့ၢ်ဒီးမတၤတဂၤလီၤ. အါ ဒိၣ်ဖု, နဟးနာ်အီၣ်ကြီန့ၣ်တကဒၢ နတဲသးနကဲမိၤဆိဖးဒိၣ်ဒီး အပှၤနီၢ်ဒွဲဒိၣ်ဖု, မိၤဆိဖးဒိၣ်မ့ၢ်န့ၣ်မ့ၢ် ဘၣ်ဆၣ်သနာ်က့န့ၣ် လၢဖိဒိၣ်တဂၤန့ၣ် အဝဲခးတၢ်ဘီသိၣ်တဒုန့ၣ် မ့ၢ်ဖိဒိၣ်ခွါအိၣ်တၢ်ဘၢၣ်စၢၤမ့ၢ် တၢ်ကဘၣ်ဃုာ်ဒီးယဲန့ၣ်ဟါ တဲတဘၣ်ဘၣ်, ဒီးခံမံၤတမံၤန့ၣ် အဝဲကဘၣ်ဒိဘၣ်ထံးလၢကၢ်ဃၢၤဟါ, ဒီးအဝဲသွံၣ်လီၤပှီၤယုာ်ဒီးတၢ်တဲအီၤဒိၣ်ဖု တဘၣ်လိၣ်မၤရ့, တဲဝဲဒၣ် သ့ၣ်ကိၣ်ပူၤပှၢ်တၢ်တဲအီၤ, ပှၤလၢဘီသိၣ်ဝံၤန့ၣ်မ့ၢ်တမ့ၢ်န့ၣ် နခိးကွၢ်စၢၤပၠး နခးမ့ၢ်သံန့ၣ် ကဘၣ်က့ၤဒီးဘီသိၣ်တၢ်ဟီလီၤတၢ်တဲအီၤ. ပှၤသ့ၣ်ကိၣ်ပူၤပှၢ်န့ၣ် ပညိၣ်နီၢ်ကျိၤလံ ပညိၣ်ဝဲလီၤလီၤဖဲတၢ်ပိာ်ခွါတၢ်န့ၣ် တၢ်ပိာ်ခွါတၢ်တဲအီၤဖါတံၢ်ဧၢ ခါယါတဂ့ၤ, ပှၤဖါတံၢ်မိၤဆိန့ၣ် တၢ်တဲတြီလံ ကဲတၢ်တဲအီၤဒိၣ်ဖု, နတဘၣ်လိၣ်ခးတဂ့ၤတဲဝဲဒၣ်, နတဘၣ်လိၣ်ခးတဂ့ၤ နမ့ၢ်ခးဒီး မ့ၢ်ဘၣ်ဖိလၢပှၤကညီမုၢ်ဆ့ၣ်မုၢ်ဂီၤဒီး ပှၤမၤတဂ့ၤ တၢ်ကူၣ်မူတၢ်ကမၣ်တၢ်ဒဲးတိၢ်တၢ်ဒဲးဘးအိၣ်တၢ်မး အါလၢနတၢ်တဲအီၤဒိၣ်ဖု, နကျၢၤဒီးတၢ်ဒဲးတိၢ်တၢ်ဒဲးဘးဒီးကလဲၣ်ဟါ, နၤန့ၣ်ဒီးနကဲမိၤဆိဒီးနကျၢၤဒီးတၢ်ဒဲးတိၢ်တၢ်ဒဲးဘးယီၤ, တၢ်တဲအီၤဒိၣ်ဖု သးဝဲဒၣ်သးကဲဒၣ်မိၤဆိန့ၣ် သးလုၢ်အီၣ်သးသမူလၢဃုအီၣ်ခးအီၣ်တၢ်မံၤလၤဆၣ်ဖိကီၢ်ဖိလီၤ, သးဒၣ်သးမၤဖဲသးအီၣ်ဂီၢ်အီၣ်ဂီၢ်လီၤ, တမ့ၢ်လၢမၤလီၤလုၢ်လီၤဘျၢၣ်ဆါလၢ လီၤလုၢ်လီၤဘျၢၣ်လၢအအါဂီၢ်ဂီၢ်ဒိၣ်ဒိၣ်မုၢ်မုၢ်တမ့ၢ်ဘၣ် တၢ်တဲအီၤ, ဘၣ်ဆၣ်သနာ်က့ဒီး ကျိၣ်လိၣ်နကမၤသံတၢ်ဖိဒိၣ်ခွါတဂၤဒီး မၤသံဆိယၤမ့ၢ်ဝံၤမးတဲဝဲဒၣ် တၢ်တဲအီၤဒိၣ်ဖု မၤတၢ်တၢ် တဲကတၢၢ်န့ၣ် ပှၤသ့ၣ်ခိၣ်ပူၤပှၢ်န့ၣ် ပညိၣ်ဝဲကျိလိၤလိၤဒီးဖဲဖါတံၢ်မိၤဆိန့ၣ်, ဖါတံၢ်မိၤဆိန့ၣ် ပညိၣ်ကျိလိၤလိၤဖဲသ့ၣ်ခိၣ်ပူၤပှၢ်န့ၣ် သးပိၢ်ထီၣ်န့ၣ်, မ့မ့ၢ်လၢတၢ်ပိာ်ခွါန့ၣ် ဆၢထၢၣ်ဖဲတိၤခိၣ်ခိၣ်ထီၣ်န့ၣ် ဖဲဃီတ့ၢ်ခိၣ်ခိၣ်ထီၣ်န့ၣ်, လဲၤပဲာ်ထီၣ်စု အဖံဘၣ်ခိၣ်လိၤအိၣ်ဒီးကျိဖဲန့ၣ်တခိၣ် လဲၤပဲာ်စုနံၤမိၢ်လံ, မိၢ်လံ မိၢ်လံ, ကွၢ်ဟဲတၢ်ခံဂၤဒီးအဝဲဂုာ်ခိၣ်နၤ ယဆိကမိၣ်ဘၣ်ဒီးလၢသးပှၢ်တၢ်ခံဂၤဒီး ဟဲခံဂၤအ့ၣ်လိာ်သးခံဂၤဒီး တမ့ၢ်အတၢ်ဂ့ၢ်တၢ်ကျိၤ ကကွၢ်ဒ်မ့ၢ်တၢ်ခံဂၤမ့ၢ်ကအ့ၣ်လိာ်သးယဲလဲၣ်ကမၤယဲလဲၣ်နၤ, ပှၤသ့ၣ်ခိၣ်ပူၤပှၢ်န့ၣ် ကဲတၢ်တဲအီၤဒိၣ်ဖုဧၢ, သးငါနၤဒီးကျိၣ်ဒီးစ့နီၤ တၢ်တဲအီၤ လိၣ်နဘၣ်တြီယၤကဲန့ၣ်ဘၣ် ကကုယခးနၤသပှၢ်ကတၢၢ် တၢ်တဲအီၤ, ယၤနာ်က့သ့ၣ်ယသးတစူၤဘၣ်နီၤ ယတုၤနာ်က့သ့ၣ်တကၢၢ်ဘၣ်, ကဲတၢ်တဲအီၤဒိၣ်ဖု, နမ့ၢ်ဘၣ်သးခးန့ၣ် ခးထီၣ်တဝဲဒၣ် တၢ်သံတၢ်ပှၢ်ဒီးမ့ၢ်ဘၣ်သံန့ၣ်သံတဝဲ သးပှၢ်တၢ်တမီၢ်အံၤဒီး ကစၢ်သးသမူန့ၣ်တမ့ၢ်လၢကလီကီလီၤဘၣ်. ဘၣ်ဆၣ်သနာ်က့ဒီး နခးန့ၣ်ခးမ့ၢ်သံတဘျီဃီနီၤ, နခးမ့ၢ်တသံတဘျီဃီဘၣ်ဒီး ယကျိခွဲးလီၤလီၤဖဲနသးပိၢ်ထီဒီး နကဘၣ်လဲၤတၢ်ဟီ တၢ်တဲအီၤ. ပှၤတဲကတၢၢ်လီၤန့ၣ် တၢ်တဲ သ့ၣ်ခိၣ်ပူၤပှၢ်ဒီး ပှၤပှ့ၤဒီးတၢ်ကိၢ်လီၤတၢ်လဲၤလိၤနၤဒၣ်အံၤ ပှၤတဘျီန့ၣ် သ့ၣ်ခိၣ်ပူၤပှၢ်တရံးလၢဝဲတကပၤဃဲ, တရံးဝဲတကပၤန့ၣ် ဖါတံၢ်မိၤဆိန့ၣ်တရံးဝဲလၢတကပၤန့ၣ် ကဲခံဂၤန့ၣ် တၢ်တွဲပဒိးပဒ့ၣ်ဒီးတဲဆူးတဲဆါသးဒီးဆိၣ်ဒီးထုဖဲန့ၣ်, သ့ၣ်ခိၣ်ပူၤပှၢ်န့ၣ် ကခးဝဲတၢ်ပိာ်ခွါဒီး ကခးတၢ်ပိာ်ခွါလၢန့ၣ် အတြီဒီးတြီနီၤ, တဲကျိလိၣ်နကမၤသံတၢ်ပိာ်ခွါဖိဒီး နမၤသံဆိဘၣ်ကလၢယၤသးတဲဝဲဒၣ်. ပှၤဘဲအဝဲသ့ၣ်သ့ၣ်တဲညၣ်လိာ်သးဖၢမုၢ်န့ၣ် ပှၤတဖျၢၣ်ဖိန့ၣ် ကျီပာ်အိၣ်လီၤလံနၤ ကျီပာ်အိၣ်လီၤဝဲန့ၣ် ဆဲးတဲာ်ခံထံၣ်နၤ, ကျီပာ်အိၣ်ဆဲးတဲာ်ခံထံၣ်န့ၣ် ကျိန့ၣ်တၢ်တွဲလဲၤဘၣ်ဖဲဖါတံၢ်မိၤဆိလီၢ်ခံန့ၣ်တထံၣ်, လၢအဝဲဒၣ်သ့ၣ်ခိၣ်ပူၤပှၢ်န့ၣ် သးပိၢ်ထီၣ်လိၤလိၤဖဲအဟၢဖၢဖဲ ပတဲမး အသးကါထီၣ်န့ၣ် တထံၣ်နၤ, အိၣ်ခံဂၤန့ၣ်ကူၣ်လီၤညါပြီ, ခံဂၤန့ၣ်ကၠီၣ်ထံၣ်မးသးယဲနၤ, ဒီးကျိခိၣ်ပိၢ်ဘျီ, လၢကွၢ်လီၢ်ခံန့ၣ် ဘၣ်ဝဲတၢ်ပိာ်ခွါတဂၤန့ၣ်, အကျိန့ၣ်တမ့ၢ်လၢကျိ အဝဲဒၣ်ပဲပျိယိာ်ဘၣ်, ကျိန့ၣ် ဆဲးဒၣ်တထံၣ် ခးလီၤတထံၣ်ယဲနၤ, တဲအဖိစၢ်န့ၣ်, ကျိပာ်အိၣ်န့ၣ်ခံထံၣ်လီၤန့ၣ်, ဖါတံၢ်မိၤဆိကွၢ်ဒီး ဖဲလဲၣ်တၢ်တဲအီၤဖိဒိၣ်, နခးကဒါလၢဖါတံၢ်ဖဲလဲၣ်ဒၣ်ယၤ သ့ၣ်ခိၣ်ပူၤပှၢ်ကွၢ်လီၤ အကျိဖဲန့ၣ်ခိၣ်န့ၣ်လီၤတဲာ် လီၤတိာ်သံဖိ, နဘၣ်နလၢဟါနတပံဘၣ်ဟါ နတကၠီဘၣ်ဟါဟါ, တၢ်ခးဒီးနခးလၢပှၤမ့ၢ်နပျုၢ်လံဟါဟါ, သ့ၣ်ခိၣ်ပူၤပှၢ်ဒီးတၢ်တွဲတၢ်န့ၣ် ကဖီၣ်ထီၣ်န့ၢ်ဝဲဒၣ် အကျိတခိၣ်န့ၣ် ဖီၣ်တချုးဒံး, တၢ်ပိာ်ခွါန့ၣ် တၢ်တွဲတၢၢ်က့ၤဝဲအကျိခိၣ်န့ၣ် ပူၤ တလီၤဆီဒီးတၢၢ်က့ၤသ့ၣ်ကုာ်ဝၣ်ကုာ်ယိၣ်ဘၣ်နၤဧၢ, တလီၤကီဝဲအကျိခိၣ်န့ၣ်မး ဝါ တၢ်ပိာ်ခွါန့ၣ်ဟဲဃီၤဖြီးဖြီးဘိးကတုၤဖဲတၢ်ပိာ်ခွါဖိန့ၣ်ခီၣ်ထံးန့ၣ် ဖးပျဲၢ်ချံးလီၤခီပရူၤ, စိလိာ်သးလံ, လၢစိလိာ်သးန့ၣ် တၢ်ပိာ်ခွါန့ၣ် တၢ်တွဲန့ၣ် တၢ်ပိာ်ခွါမိၤဆိတဂၤန့ၣ်မး ဟဲပၠးဝဲခံတဂၤန့ၣ်, ဖးပျဲၢ်အ့ၣ်ဃီၤလီၤဖဲဖုဒါခိၣ်န့ၣ် သီညါကြီကြီကြဲးကြဲး မ့ၢ်န့ၣ် အဝဲစိလိာ်ခိၣ်ဖဲန့ၣ် ခံထံၣ်သၢထံၣ် အဝဲတဝံၤလီၤတၢ်ယဲ လၢတဝံၤလီၤတၢ်န့ၣ် တၢ်ပိာ်ခွါဖိဖဲအလိၤဘၣ်ဒိမုၢ်တဂၤန့ၣ် တၢ်ပူၤလီၢ်ပူၤတ့ၢ်နာ်က့ အတၢ်ပ့ၤတ့ၢ်က့ၤလၢာ်ကၠီ အသွံၣ်အသွဲတလီၤမးတဖျၢၣ်ဖိန့ၣ် တၢ်ပိာ်ခွါဖိတဂၤန့ၣ် အတၢ်ကဲထီၣ်က့ၤတၢ်ကသွံသူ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 လီၤန့ၣ် လၢန့ၣ် အဝဲတဝံၤတၢ်ကသွံသူသူလီၤ တၢ်က့ၤဝဲနုာ်ဖဲ တၢ်ပိာ်ခွါမိၤဆိန့ၣ် အမိၢ်ပှၢ်ပူၤလၢာ်ကၠီ ဖါတံၢ်မိၤဆိန့ၣ် ပှ့ၤမဲာ်သၣ်ချံကျိလံ, အဝဲသုးအသးကြဲးကြဲးတုၤဖဲတၢ်ကတီၢ်ထဲန့ၣ် ပှၤတနံၤအသးဃဲ ဖီလီၤဝဲဟၢဖၢန့ၣ် ကစၢ်ညါကူၣ်နံၤ ကူၣ်နံၤသံဒ်တသံတဝၢ်ဒံးဘၣ်. ဝံၤလၢသ့ၣ်ခိၣ်ဖုပှၢ်နာ်က့သ့ၣ် ဖုမၤဆၢပူၤနၤ ဒီးတၢ်တဂၤဒီးဖဲလဲၣ် မၤကၠီမၤကၠၢ်ဖဲန့ၣ်တဖျၢၣ်ဖိန့ၣ် တၢ်ပိာ်ခွါန့ၣ် တၢ်တွဲအလိၤန့ၣ် သီၣ်ထီၣ်ကြီကြဲး ကြီကြဲးဒ်သိးဃံပိာ်မနၤပိာ်နၤ ဖျၢၣ်ဖိန့ၣ် တၢ်ပိာ်ခွါန့ၣ် ဆ့ကူဆ့ကညးထီၣ်တဲာ်ထီၣ်လံနၤ ဝဲတဘျီန့ၣ် အဖံးဘ့ၣ်မနၤဘ့ၣ်န့ၣ် တၢ်တွဲဒီးအဆူၣ်ထီၣ်ကွ့လ့ပာ်ကၠၢ်နၤဧၢ ဝဲသ့ၣ်ခိၣ်ဖုပှၢ်န့ၣ် သူၣ်တအိၣ်လိာ်သးတအိၣ်လိာ်လၢၤဘၣ် န့ၣ် တၢ်တွဲသံအီၤဒီးတသံတဝၢ်ယံၤဘၣ် ပှၤခးအီၤတၢ်န့ၣ် တသံတဘျီဃီယံၤဘၣ်နၤဧၢ ဖျၢၣ်ဖိန့ၣ် တၢ်ပိာ်ခွါန့ၣ် ကဲထီၣ်ဘီသိၣ်ဖးဒိၣ်တဒုတပြံဘီသိၣ်ဘၣ် တၢ်တွဲ တဲဖိနဲလိာ်ညါပနၢ်ညါဒီး ပှၤဒီးအအိၣ်ဒၣ်ဒဲဖိကၠီတဖျၢၣ်န့ၣ် အတၢ်တလီၤပှီၢ်ယံၤဘၣ်နၤဧၢ ဘၣ်ဒီးအတီသ့ၣ်မတၤဒ်ကမၤလၢသ့ၣ်မူးမူးနီၢ်နီၢ်ညါက့ အတၢ်တလီၤပှီၢ်ယံၤဘၣ်နၤ ပှၤဖးပျဲဟဲဃီၤဖြီဖြီကိးဖှီဒီးယီၤထီၣ်ကိးကိးပသူဒ်န့ၣ် တၢ်တွဲကလုၢ်ဆူၣ်တဆူၣ်န့ၣ် တၢ်တွဲသ့ၣ်လၣ်ခိၣ်န့ၣ် တချဲထီၣ်မးနၤဧၢ ဝ့ၢ် ဖးပျဲဟဲဃီၤဘိးထီၣ်ဘိးထီၣ်ဘိးကတုၤဖဲဖါတံၢ် သထ့ဘိန့ၣ် သထ့ဘိဘၣ်ဧၢ တၢ်တဲအီၤ မၤသံအရ့ မၤသံအရ့ နမ့ၢ်လီၤကီကျိၣ်လီၤကီစ့န့ၣ် လီၤကီဆံးယါလဲၣ်န့ၣ် သးကဟ့ၣ်နၤ ဝံသးစူၤဝဲ အီသံးသးတဂ့ၤ အီသံးသးတဂ့ၤ ဖျၢၣ်ဖိန့ၣ် တၢ်တဲဘီသိၣ်တဒုန့ၣ် အတၢ်တတဲအါတတဲစှၤတၢ်နီတမံၤဘၣ်န့ၣ် ကၠိဖိန့ၣ် တၢ်တွဲကလၤညါဝဲဒၣ်သထ့ဖုပှၢ်တၢ်န့ၣ် သထ့ဖုပှၢ်န့ၣ် ကိးပသူချုးတထံၣ်လီၤနၤဧၢ အ့ဆ့ဆိဝဲဖဲန့ၣ် တၢ်တွဲအဘ့ၣ်ညါကုညါန့ၣ် တကၠိဖိန့ၣ်အီၣ်ညါ အီၣ်လီၤဖဲန့ၣ် ဝၤဖါတံၢ်မိၤဆိဒုးပှ့ၤလီၤထီခိၣ်ညါပူၤ နစုချံၣ်လီၤခီချံၣ်လီၤ မၤက့ၤတဘၣ်မၤက့ၤတပိာ်လၢၤဘၣ် ဒီးတဆိကမိၣ်ဝဲနီတစဲးဒီးပှၤတဂၤအံၤဒီးတၢ်အံၤအိၣ်တ့ၢ်လၢဒူပူၤသဝီပူၤထံၣ်အီၤမးမးဒီးကလဲၤကဲလၢဘီသိၣ်ဖးဒိၣ်တဒုအဝံနၢ်လၢကျဲဒ်လဲၣ် ကစၢ်တယာ်တၢ်ခိၣ်တၢ်ခံတဘၣ်လၢၤက့ဝဲနၤဧၢ တုၤလၢအဝဲအီၣ်ဝဲဒၣ်သထ့ဖုပှၢ်န့ၣ် လီၤဖးဖီမးန့ၣ် ဖးပျဲဟဲဃီၤညါဖြီဖြီဝ့ၢ်ခါယဲၢ်ထံလီၤမနၤလီၤနၤဧၢ ဖးပျဲဟဲဃီၤဖြီဖြီကွၢ်လီၤဝဲမဲာ်သၣ်န့ၣ်ဘိဘိဝဲဒီးဖါတံၢ်မိၤဆိန့ၣ် ဖါတံၢ်မိၤဆိဒုးပှ့ၤပျံၤဒီးပှၤတၢၢ်န့ၣ် ပဲာ်ညါဒုးစုတနီၤခီၣ်တနီၤကွၢ်က့ၤဘီသိၣ်ဒုးန့ၣ်မဲာ်သၣ်တဘူၣ်လၢၤဘၣ် ဃၣ်ဝဲမဲာ်သၣ်လၢကပၤန့ၣ် ဘီသိၣ်န့ၣ်တၢ်တွဲကိးဖှီညါ ကိးဖှီန့ၣ် ဝ့ၢ်ဖးပျဲခိၣ်တၢ်ဃ့ဆူၣ်ဒံးမးက့လီၤနၤဧၢ ဝဲဖျါဖိန့ၣ် အဝဲကွၢ်လီၤဝဲဖါတံၢ်မိၤဆိန့ၣ် မိၤဆိဖးဒိၣ်, နမ့ၢ်ဒၣ်ပှၤကညီလၢပှၤဂ့ၤလီၤ. ဘၣ်ဆၣ်သနာ်က့န့ၣ် တၢ်လီၢ်တၢ်ကျဲဝဲန့ၣ် နမ့ၢ်ဟ့ၣ်လီၤန့ၣ် နတဘၣ်မ့ၢ်သူၣ်ဂ့ၤသးဂ့ၤလၢအမီလၢၤဘၣ်. နသးဂ့ၤအါတလၢနသံတၢ်တဲအီၤ. ဘၣ်ဆၣ်သနာ်က့န့ၣ် သးတအ့ၣ်သံနၤဘၣ်. ဒီးသးတမၤစၢၤနၤက့ဘၣ်. နမ့ၢ်ပူၤဒီးပူၤ, နမ့ၢ်သံနသံ, ကွၢ်ဖဲနတၢ်ဟဲဝံၤနကစၢ်လီၤ. တၢ်တအ့ၣ်ဝဲယဘၣ်နၤ. တဖျါပှၤတၢ်ဃၣ်ဂီၤသးန့ၣ် အတၢ်က့ၤအီၣ်ဝဲဒၣ်သ့ၣ်ခိၣ်ပူၤပှၢ်န့ၣ်, ပှၤလၢဖါတံၢ်မိၤဆိန့ၣ် နာ်က့သ့ၣ်ဒ်ဘီသိၣ်တအီၣ်နာ်က့သ့ၣ် တၢ်တဲဒၣ်ပှၤခးဒီးကျိမုၢ်န့ၣ် ဘၣ်ဒီးတယံာ်ဘၣ်ဒုးကသံလီၤ. တဘျီဝဲသံကွၢ်ထီၣ်တၢ်ပိာ်ခွါတၢ်န့ၣ် ဒီးဘၣ်မနုၤဃိလၢနဘၣ်မၤကဲလဲၣ် ဒီးခီၣ်ထံးခီၣ်ဘိဖျီၣ်ဒီးဘၣ်ဘၣ်ယၤဒီး ထံၣ်ဘီသိၣ်ဒီးနခးဘီသိၣ်ဒီးတၢ်ပိာ်ခွါန့ၣ် ဖျီၣ်တၢ်ဂ့ၢ်တၢ်ကျိၤတချုးလၢသးသံဝဲန့ၣ် တဲပၠးသးတစဲးဖိကသ့ယၤ ဘီသိၣ်ဒုန့ၣ် တၢ်ကွၢ်ဃီန့ၣ် တဲထီၣ်တၢ်လၢတၢ်ပိာ်ခွါတၢ်န့ၣ်အကလုၢ်လီၤ. မိၤဆိဖးဒိၣ်ဧၢ, သးကွၢ်လၢနကသံအဃိန့ၣ် သးမ့ၢ်ဘၣ်တဲပၠးနၤဒီး သးကတဲပၠးနၤဒၣ်ဝဲ. သးဝဲဒၣ်န့ၣ် သးမ့ၢ်ဒၣ်ကီၢ်ကစၢ်ဖဲကီၢ်ဖးဒိၣ်တဘ့ၣ်အံၤဟီၣ်ကဝီၤလီၤ. ပှၤကူပှၤကညီဒီးတၢ်သူၣ်လီသးကွံလၢဟဲခးဆၣ်ဖိကီၢ်ဖိ မၤဟးဂူာ်မၤဟးဂီၤဒုးဆိၣ်ဒုးထုအတၢ်ယူးယီၣ်တၢ်ပာ်ကဲတအိၣ်ဘၣ်သ့ၣ်ရၢန့ၣ် ဟဲလီၤဖဲပှၤဂၤလဲၣ်န့ၣ် သးဟီၣ်ကဝီၤပူၤန့ၣ် သးတပျဲက့ၤနီတဂၤဘၣ်. သးအီၣ်တုၤအီၣ်လီၤသးမၤသံကိးဂၤဒဲးလီၤတၢ်တဲအီၤ. ဘၣ်ဆၣ်သနာ်က့န့ၣ် သးဝဲဒၣ်န့ၣ် သးကွၢ်လၢညါန့ၣ် နဲနအိၣ်ဒီးနတၢ်အၢၣ်လီၤအၢၣ်လီၤလၢ တၢ်ကီတၢ်ခဲအိၣ်ဖျဲၣ်အိၣ်န့ၣ် နတဟဲယီၢ်လီၤဖဲပှၢ်မုၢ်နံၤဖဲသးဟီၣ်ကဝီၤတဘ့ၣ်အံၤဘၣ်. ဘၣ်ဆၣ်သနာ်က့န့ၣ် သးန့ၣ်သးတနာ်နၤထဲန့ၣ်တၢ်ဘၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် သးထိၣ်လီကဲသးလၢပှၤကညီန့ၣ် သးလၢအိၣ်လၢနဒူနတဝီန့ၣ် သးကွၢ်နခီၣ်ခါ, သးကွၢ်နခီၣ်ခါဒီး နဒ်နတဟဲနီတဘျီဘျီဘၣ်ဒီး သးနာ်အီၣ်ဘၣ်နၤက့ ဘၣ်ဆၣ်သနာ်က့န့ၣ် ဖဲတၢ်တနံၤညါအံၤမဟါကီးဒီး နတၢ်ဂ့ၢ်ကီအိၣ်ထီၣ်ဒီးသးနၢ်ပၢၢ် ဘၣ်ဆၣ်သနာ်က့န့ၣ် တၢ်လၢတၢ်အၢၣ်လီၤအီလီၤဒီးတၢ်အၢၣ်လီၤအီလီၤလီၤ. နမၤကမၣ်တန့ၢ်ဘၣ် တၢ်လၢသ့ၣ်စၤန့ၣ် ဘၣ်မနုၤတၢ်လၢသ့ၣ်စၤန့ၣ် ကဲဒၣ်တၢ်မ့ၢ်တၢ်တီ ဒ်သိးတၢ်စီတၢ်ဆှံ အဃိန့ၣ် နမၤကမၣ်နတၢ်အၢၣ်လီၤတၢ်တဲအီၤ အဃိန့ၣ်န့ၣ် သးဒီးနၤဒီးတၢ်ဖုပှၢ်သ့ၣ်ခိၣ်ဖုပှၢ်တၢ်န့ၣ် ပအိၣ်ခိးကွၢ်လၢလၢၢ်ဒီခိၣ်န့ၣ် နထံၣ်ဘီသိၣ်ဟဲတဒုန့ၣ် တမ့ၢ်လၢဘီသိၣ်နီၢ်ကီၢ်ကီၢ်ဘၣ်, ကဲဒၣ်သးရိးတၢ်အူတၢ်ပီသးတၢ်စိတၢ်ကမီၤဒီး သးမၤကဒါဝဲနသုခံဂၤန့ၣ်မဲာ်သၣ် သးပျဲဒုးထံၣ်နသုလၢဘီသိၣ်, နီၢ်ကီၢ်ကီၢ်န့ၣ် တမ့ၢ်ဘီသိၣ်ဘၣ်, အဃိန့ၣ်သးခး သးခးန့ၣ် သးပျဲဒုးလီၤသွံၣ်အီၤဝဲဒၣ် အဃိန့ၣ် အတၢ်ဟဲက့ၤဟဲက့ၤန့ၣ် နထံၣ်လၢပှၤကညီတၢ်ပိာ်ခွါဖိတဂၤန့ၣ် တမ့ၢ်လၢပှၤကူပှၤကညီဘၣ်, သးမၤကဒါနမဲာ်သၣ်လီၤ တၢ်တဲအီၤ. တဲပၠးဝဲဒၣ်တၢ်ဂ့ၢ်တၢ်ကျိၤတတီၤဘၣ်တတီၤ တီၤဘၣ်တီၤန့ၣ် ပှၤဖါတံၢ်မိၤဆိဒုး ကနၣ်တဖျၢၣ်ဖိဒုး ကျဲကျီခိၣ်ကျဲ မဲာ်ထံလီၤမးက့နၤ. တဘျီန့ၣ် ကစၢ်နီၣ်ဘၣ်လၢအလံၤခွါ, ဘၣ်ဒီးဒုးသးမ့ၢ်သံဒုး သးလံၤခွါသံညီက့လီၤဧါဒီး ဘျီန့ၣ် အဝဲသးကတၢၢ် ဒီးမဲာ်သၣ်န့ၣ်ဘံၣ်လီၤကယီ ကယီကယီဒီးသံဝဲနၤ. ဝဲတဘျီန့ၣ် တဲဝဲဒၣ် ပမ့ၢ်တဲပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် တၢ်တဲဝဲဒၣ်ပှၤ လၢအဝဲသ့ၣ်အဒူအသဝီန့ၣ် တၢ်ဆၢကတီၢ်လဲၤတရံးအသးဖဲန့ၣ် တသီခံသီဒီး ပှၤတထံၣ်လၢသ့ၣ်ခိၣ်ဖုပှၢ်ဒီးအဝဲသ့ၣ်သ့ၣ်ခံဂၤခဲလၢာ်ခဲဆ့သၢဂၤန့ၣ် ပှၤတထံၣ်လၢဟဲက့ၤပၢၢ်ထီၣ်လၢၤဘၣ်. တဘျီန့ၣ် ပှၤဒူဖိသဝီဖိတဲထီၣ်ဟူသီၣ်သးလီၤလံ. လၢတနံၤန့ၣ် ပလဲၤအီၣ်စဲးန့ၣ် ပနၢ်ဟူလၢအဝဲသ့ၣ်ခံဂၤသၢဂၤန့ၣ် ကီၢ်ကးဘၣ်ဃးလၢပှၢ်မုၢ်နုာ်တဘ့ၣ်န့ၣ် ဒ်ဒ်န့ၣ် ကလဲၤလူၤဝဲဘီသိၣ်ဝံၤနၤ. ဘၣ်ဒီးအဝဲလဲၤလီၤမၢ်တၢ်ဖးထီအံၤဒုး တထံၣ်လၢဟဲက့ၤပၢၢ်လၢၤဘၣ်ဒီး ပှၤသ့ၣ်ညါလၢအဝဲသ့ၣ်သ့ၣ်သၢဂၤန့ၣ်ဒုးသံလံ. တၢ်မၤလၢအလံၤခွါဒုး ပှၤတတဲလၢၤဘၣ်. တၢ်ဆိးက့နးနးကန့ၣ်ဘၣ်ဒီးကသံလီၤသ့ တၢ်မၤပှၤတတဲလၢၤဘၣ်မး. တဘျီန့ၣ် မ့မ့ၢ်လၢပှၤဒူဖိသဝီဖိပှၤအိၣ်လၢယံၤပှၤအိၣ်လၢဘူးန့ၣ် တၢ်မ့ၢ်နၢ်ဟူထီၣ်ဘၣ်ဃးလၢပှၢ်မုၢ်နုာ်, ပှၢ်မုၢ်နုာ်အိၣ်ဒီးဘီသိၣ်ဝံၤနါစီၤပၤတဒုန့ၣ် ပှၤလဲၤတဘူၣ်လၢၤဘၣ်. အဃိန့ၣ် ပှၤဒူဖိသဝီဖိမ့ၢ်လဲၤက့ၤန့ၣ် ဃုအီၣ်ဃာ်က့ၤတၢ်လၢအယံၤ, မ့ၢ်ဘၣ်ဃးပှၢ်နာ်က့ၤပှၢ်လၢအယံၤလီၤ. မ့ၢ်ဘၣ်ဃးလၢပှၢ်တဘ့ၣ်န့ၣ်ဒီး ပှၤတလဲၤနီတဘျီလၢၤဘၣ်. အဃိန့ၣ် မ့ၢ်ဘၣ်ဃးလၢတၢ်တဲပူၤတဖျၢၣ်န့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. နနီၤ ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢတၢ်တဲပူၤတဖျၢၣ်လၢအခိၣ်တီမ့ၢ်ဝဲဒၣ် ကီၢ်ကစၢ်, ကီၢ်ကစၢ်နၤနီၤ, ကတၢၢ်ကတၢၢ်တၢ်ဖဲလံ, မ့ၢ်တၢ်တဖျၢၣ်ဒ်မ့ၢ်မုာ်တမုာ်န့ၣ်သ့ၣ်ညါဘၣ်. မ့ၢ်ဘၣ်ဃးလၢယတၢ်တဲဒ်အါတက့ၢ်လၢအိၣ်ဝဲဒၣ်လၢတၢ်အူတၢ်ပီ အါတက့ၢ်န့ၣ် အိၣ်ဒၣ်လၢမိၤဆိလၢဘီသိၣ်ဝံၤနါသ့ၣ်တဖၣ်န့ၣ်လီၤ. မ့ၢ်ဘၣ်ဃးလၢဖိၣ်ဃဲတၢ်လီၤနံၤဒီး ဃုတဘၣ်ယံၤဘၣ်နီၤ, တၢ်ပှၤတဆၢန့ၢ်ယံၤဘၣ်လီၤဒီး ဃုတဘၣ်ဘၣ် ပှၤဆှၢအါလၢတၢ်သ့ၣ်တဖၣ်ဒီး ယတဲညါလၢတၢ်သ့ၣ်တဖၣ်လီၤ. မ့ၢ်ပှၤကနၣ်မုာ်တမုာ်န့ၣ်တယၤတဘၣ်ဘၣ်. တၢ်မ့မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ စီၤဘုစီၤခါ ဖိဒိၣ်ကၢ်လံၤ ဖိဒံဖိသၣ်အဖီခိၣ်မ့ၢ်ဒီးဝံသးစူၤလီၤ. တၢ်တဖျၢၣ်ဒ်မ့ၢ်မုာ်ထဲလဲၣ်တမုာ်ထဲလဲၣ်ဒီးတသ့ၣ်ညါဘၣ်. သုကနၣ်မ့ၢ်မုာ်ဒီးမ့ၢ်အမၤ 10 သုကဟ့ၣ်ပှဲၤမၤလဲၣ် သု comment ဖဲတၢ်ဖးလၢ်သ့. တမံၤတမံၤဒီး ပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ဆိဘၣ်ကဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.